နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်ကိးဒံနီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီး စီၤဟ့ၣ် Karen Story ဒီးလံနီၤ. ဒီးတချုးလၢလဲၤလၢတၢ်တဲတဘၣ်န့ၣ် တၢ်လၢပျၢၤဒုးတလီၤဘၣ်တဘျုးသီညါနီၤ. အဃိန့ၣ်ဒုး ဘၣ်ဆၣ်နာ်က့ဒုးဟဲလီၤကဒါက့ၤလံနီၤ. ခီဖျိလၢဟံၣ်ဖိဃီဖိနီၤ အိၣ်လၢတၢ်ဆါဟံၣ်ဆါဒၢးနီၤ အဃိန့ၣ်ဒုး တၢ်လၢပျၢၤတလီၤဘၣ်. ဘၣ်ဆၣ်သနာ်က့ဒုး တၢ်လၢပျၢၤဒုးကဟဲက့ၤလီၤကဒါက့ၤလီၤနီၤ ဒီပုၢ်ဒီဝဲၢ်သ့ၣ်. ဒီးတၢ်လၢပျၢၤလၢယအဲၣ်ဒိးတဲက့ၤတနံၤညါန့ၣ် ယအဲၣ်ဒိးတဲကတၢၢ်က့ၤဝဲဒၣ်ဘၣ်ဃးလၢတံထိၣ်ဖိန့ၣ်လီၤနီၤ. တံထိၣ်ဖိန့ၣ်ဒုး ဖါတံၢ်တဂၤန့ၣ် အဝဲတဲယၤတဘျုးသီလံနီၤ ဘၣ်ဆၣ်သနာ်က့န့ၣ် ယတဲစၢၤက့ၤဒီပုၢ်ဒီဝဲၢ်တချုးဒံးဘၣ်နီၤ. ခီဖျိလၢ အဝဲဟံၣ်ဖိဃီဖိလၢတၢ်ဆါဟံၣ်အဃိန့ၣ် ဒီးခဲခဲအံၤန့ၣ်နီၤ ယအဲၣ်ဒိးဟဲတဲစၢၤက့ၤသုလၢဘၣ်ဃးလၢတံထိၣ်ဖိအဂ့ၢ်အကျိၤ အဆဲးနီၣ်ဂံၢ်ခံကၢတကၢဒီး အကတၢၢ်တကၢန့ၣ်လီၤ. ပတတဲထီလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ် ပကလဲၤဝဲဒၣ်လၢ ဘၣ်ဃးတံထိၣ်ဖိအဂ့ၢ်အကျိၤန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ တုၤမ့ၢ်ဝဲဒၣ်လၢတံထိၣ်ဖိန့ၣ် အဝဲဒၣ်န့ၣ်လဲၤထီၣ်ဝဲဒၣ်လၢအတခွါအိၣ်လၢထံဆၢကီၢ်ဆၢတကပၤနီၤ. ဖဲလၢအဝဲလဲၤလၢကျဲအဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ်ဟးန့ၣ်နီၤ ထီဘိန့ၣ် ဒီတဘ့ၣ်န့ၣ် ပၣ်မးမးလီၤနီၤ. အဝဲဟးဒ်သိးတၢ်လီၢ်ယံၤယါန့ၣ် ကၠီဝဲဒၣ်ဒီးဒီတဘ့ၣ်နီၤ. ဖဲန့ၣ်ဘျီန့ၣ် အဝဲလဲၤလၢကျဲန့ၣ် အလဲၤလၢသဝီတၢ်လီၢ်တတီၤနီၤ. အဝဲလဲၤကတုၤဝဲဒၣ်လၢသဝီတၢ်လီၢ်တတီၤအဂီၢ်န့ၣ် ကဘၣ်လဲၤဝဲဒၣ်ဒ်သိး ကတ့တၢ်ဝဲဒၣ်ဒ်သိးလၢကျဲန့ၣ် ကဘၣ် 4 နၣ်ရံၣ် 5 နၣ်ရံၣ်ဒံးညါနီၤ လၢကျဲဘၢၣ်စၢၤန့ၣ်. ဒီးအဝဲလဲၤလၢကျဲဆၢကတီၢ်န့ၣ် ထံၣ်ဝဲဒၣ်ဒ်သိးလၢပှၤဟးဒိးလၢလ့ၣ်သ့ၣ်နီၤ. အဝဲ မ့ၢ်ဘၣ်တဲန့ၣ် အဒွးမ့ၢ်ဒိးလၢလ့ၣ်ဒုး ကဃ့ဒိးဝဲပှၤလ့ၣ်မး မ့ၢ်န့ၢ်န့ၣ်ဒုး အဝဲကလဲၤဒိးဝဲလ့ၣ်နီၤ. ဒီးအဝဲန့ၣ် လ့ၣ်ဟဲက့ၤလၢအလီၢ်ခံတခိၣ် ဟဲက့ၤကျီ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 နီၤ. ဖဲန့ၣ်ပှၤဒိးလ့ၣ်န့ၣ် ပှၤဒိးဝဲဒၣ်ပှၤဒီဖိပၢ်ခံဂၤယ့ၣ်နီၤ. ပှၤဒီဖိပၢ်ဖဲန့ၣ်ခံဂၤ ဘျီဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢတံထိၣ်ဖိန့ၣ် အဝဲတဲဝဲဒၣ်နီၤ တဲဝဲဒၣ်တံၤဧၢ, နကက့ၤထီၣ်လၢသဝီဖဲန့ၣ်ဧါနီၤ. နမ့ၢ်က့ၤထီၣ်ဖဲသဝီပူၤန့ၣ် ယကပိာ်နခံ နကအဲၣ်ဧါ တဲဝဲဒၣ်. ဒီးလၢန့ၣ်ဒီဖိပၢ်ခံဂၤလီၤနီၤ တမ့ၢ်လၢဟးအါဂၤယ့ၣ်ဘၣ်ဒီးခံဂၤဒီး တၢ်ကျီၢ်ဖးခံဒုညါဒီးလ့ၣ်တခိၣ်လီၤနီၤ. လ့ၣ်တခိၣ်န့ၣ် အပူၤသ့ၣ်ယါတတီတၢ်ဂုၤတၢ်ဂၤနီတမံၤဘၣ် အိၣ်ဝဲဒၣ်ဒီဖိပၢ်ခံဂၤအံၤလီၤအဃိန့ၣ် ပှၤတဲအီၤလၢ နမ့ၢ်အဲၣ်ဒိးဒိးထီၣ်န့ၣ် ဖိဒိၣ်ခွါ ဒိးထီၣ်ဟီ တဲဝဲဒၣ်. ဒီးနကလဲၤဖျိဖျီနၤ ဒိးထီၣ်လ့ၣ်လီၤန့ၣ် တဲသကိးဒီးဖါတံၢ်တဂၤန့ၣ်နၤဧၢ. ဒီးအဝဲသ့ၣ်ဟဲက့ၤလၢကျဲတကုးနီၤ. မ့ၢ်ဘၣ်တဲန့ၣ် ဘိၣ်ကတုၤလၢသဝီတဖျၢၣ်လၢဖါတံၢ်တဂၤန့ၣ် အသဝီတဖျၢၣ်န့ၣ်လံနီၤ. ဘၣ်ဒၣ်လၢမုၢ်လီၤယဲၢ်ဘီထီၣ်ဂ့ၤယီဂ့ၤယီဖဲန့ၣ်ဆၢကတီၢ်န့ၣ် အကွၢ်လၢတၢ်မဲာ်ညါန့ၣ် လ့ၣ်ဟဲလီၤဒ်သိးပှၤဟဲဒိးလ့ၣ်ခံခိၣ်နီၤ. ပှၤဟဲဒိးလ့ၣ်ခံဆိန့ၣ် ဟဲလီၤနီၤပှၤ ဟီၣ်ခိၣ်ခုၣ်မတၤခုၣ်နၤဧၢ. ဖဲန့ၣ်ဆၢကတီၢ်ဘျီဒုး တံထိၣ်ဖိန့ၣ် ကွၢ်ထီၣ်ဖါတံၢ်တဂၤန့ၣ် မ့ၢ်တဲတံၢ်ဒီး ပှၤဒိၣ်ဟးကရီကဒါညီတဘၢဘၢကလဲၣ် မၤဝဲကလဲၣ်ဟီနၤ. ဒီးလ့ၣ်ဟဲက့ၤလီၤခံခိၣ်န့ၣ် ဖဲန့ၣ်ဆၢကတီၢ်န့ၣ် ပှၤအိၣ်လၢလ့ၣ်ပူၤသ့ၣ်တဖၣ်န့ၣ် တဲဘၣ်ဝဲဒၣ်တံထိၣ်ဖိဒီးပှၤဒိးလ့ၣ်သ့ၣ်တဖၣ်န့ၣ် တဲဝဲဒၣ် ကၢၢ်က့ၤသုခိၣ် ကၢၢ်က့ၤသုခိၣ် တဲဝဲဒၣ် ကၢၢ်က့ၤသုလ့ၣ်အခိၣ်န့ၣ် ကၢၢ်က့ၤသုကျီၢ် က့ၤလီၤက့ၤလ့ၣ်န့ၣ်တကပၤ တဲဝဲဒၣ် က့ၤလၢကျဲဒုတဘူၣ်ဘၣ်. ဘၣ်မနုၤဃိလဲၣ်န့ၣ် လၢကျဲန့ၣ် ပှၤမၤသံလိာ်သး တဲဝဲဒၣ်လၢကျဲန့ၣ်. အဃိန့ၣ်န့ၣ် က့ၤထီၣ်တဂ့ၤ သုမ့ၢ်က့ၤထီၣ်ဒုသုကဘျး တဲဝဲဒၣ်. အတံထိၣ်ဖိတဲဝဲဒၣ် ဖါတံၢ်ဧၢ, နသဝီဒီးဖဲအံၤပက့ၤထီၣ်န့ၣ် ကဘၣ်က့ၤပှဲၤနၣ်ရံၣ်ကျဲလဲၣ်နီၤ. တၢ်တဲအီၤ ဖိဒိၣ်ခွါဧၢ တၢ်ကတုၤကီးလီၤဒီး တမ့ၢ်ယံာ်လၢၤ နမ့ၢ်လဲၤတကၠိၢ်ဖိန့ၣ် ကဘၣ်မံးနံး 30 ယါန့ၣ်တုၤက့ၤလီၤနီၤ. အဟ့ၣ် ဖဲန့ၣ်တံထိၣ်ဖိတဲအဖါတံၢ်, က့ၤထီၣ်ပိာ်ယခံ တဲဝဲဒၣ် တဘၣ်ကိၢ်တဂ့ၤ, နလိၣ်နပျံၤဘၣ် တဲဝဲဒၣ် ပိာ်ယခံနၤ. ပှၤလၢန့ၣ်လ့ၣ်လၢအဝဲခံခိၣ်န့ၣ် တၢ်ကိးပသူလံနၤ ဟဲက့ၤလီၤ တဲဝဲ ပိာ်သးခံ တပိာ်ခံဘၣ်ဒီး နမ့ၢ်က့ၤထီၣ်ဒီး နကတိၤကီၢ်ဝဲဒၣ်ဒီး တပှၤအၢပှၤသီ တဲဝဲဒၣ်. အဟ့ၣ် ဖဲန့ၣ်တံထိၣ်ဖိတဲဝဲဒၣ် မၤရ့က့ၤတဂ့ၤ က့ၤတဂ့ၤ ဖါတံၢ်က့ၤတဂ့ၤ တဲဝဲဒၣ် ပိာ်ယခံ. ဖဲန့ၣ်ဘျီဒီး ဖါတံၢ်တဂၤနာ်က့ဒီး ကနၣ်နၤ ပှၤဖိဒိၣ်ခွါတဂၤအံၤဒီး တဲပိာ်ယခံဒီးလိၣ်ဘၣ် ပိာ်ယခံဒီး မၤယၤလဲၤကၢ်လီၤဒီး ယၤတဘၣ်ဘၣ်. ဖဲလီၤန့ၣ် ဖါတံၢ်တဂၤန့ၣ် တဲအီၤဒ်နၤဧၢ ဖိဒိၣ်, ယကပိာ်နခံလီၤ မ့ၢ်ကန့ၣ်. ဘၣ်ဆၣ်သနာ်က့ တၢ်မ့ၢ်ကဲထီၣ်သးဒီးယဖိမ့ၢ်ဂ့ၤ တၢ်မ့ၢ်ကဲထီၣ်သးဒီးယၤတမံၤဂ့ၤတမံၤဂ့ၤ, ဒီးပှၤမ့ၢ်ဟံးဝဲယကျီၢ်ဖးခံဒုန့ၣ် နကဟံးမူဒါ တဲဝဲဒၣ်. တံထိၣ်ဖိတဲအီၤ ဖါတံၢ်, တၢ်ဝဲန့ၣ်တကြၢးလၢနကဘၣ်သံကွၢ်ဒံးဘၣ် တဲဝဲဒၣ်. ပိာ်ဆိယခံမ့ၢ်ဝံၤမးန့ၣ် နကသ့ၣ်ညါဘၣ် တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် ဖါတံၢ်တဂၤန့ၣ် ပိာ်ထီၣ်ဝဲဒၣ်ဒီးတံထိၣ်ဖိခံဒၣ် အဝဲသ့ၣ်ကဘၣ်ဟဲက့ၤပသ့ 4 နၣ်ရံၣ် 5 နၣ်ရံၣ်ကျဲန့ၣ် ဖးယံာ်ညါဒၣ်. ဟဲက့ၤကတုၤဂီၤယံာ်လီၤအဃိန့ၣ်ဒုဒီး ဖါတံၢ်တဂၤန့ၣ်ဒွးဒီးအၢဒီး မ့ၢ်က့ၤဒီးက့ၤယၤနီၤ. ဖဲလီၤတံထိၣ်ဖိဒီး ဝဲကဲးတံၢ်ထီၣ်ထၢၣ်ဃဲ တကွံာ်တံၢ်ထီၣ်ထၢၣ်ဃဲကနၤ, ထုးထီၣ်ဝဲဒၣ်ဒီးအဒီတဘ့ၣ်နီၤ. ထုးထီၣ်ဝဲဒၣ်အဒီတဘ့ၣ်န့ၣ် ပာ်လီၤဝဲဒၣ်လ့ၣ်ခိၣ်ယါန့ၣ်. ဖဲန့ၣ်ဘျီဒီးတၢ်ဖိသၣ်တဂၤန့ၣ် အဝဲအိၣ်လၢအပၢ်ကပၤန့ၣ် တ တၢ်တဲအီၤတံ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 , နဒီတဘ့ၣ်န့ၣ်ကလီၤတဲာ် ကလီၤတဲာ်, နဒီတဘ့ၣ်န့ၣ်ကလီၤတဲာ်, နဒီဘ့ၣ်န့ၣ် ဆွံနုာ်ဂ့ၤလၢနဒီ လၢနဒီအတြီၢ်ပူၤန့ၣ်မး. ဒီးဖဲန့ၣ်ဘျီဒီး တံထိၣ်ဖိန့ၣ် တဲအီၤ ဖိဒိၣ်ခွါ တၢ်ဘျုးလီၤနီၤ, ခဲက ပဒီမ့ၢ်လီၤတဲာ်ဒၣ်ကမၣ်လၢကၠီဝဲန့ၣ် တဲဝဲဒၣ်. ပှၢ်တံထိၣ်ဖိန့ၣ်ဒုး ထုးထီၣ်ဝဲဒၣ်ဒီတဘ့ၣ်န့ၣ် က့ၤဆွံနုာ်ဝဲဒၣ်လၢအဒီတြီၢ်ပူၤန့ၣ် ဃဲကနၤ ဟဲက့ၤထီၣ်နီၤ, ဟဲက့ၤထီၣ်တယံၤတဘိးဘၣ်နၤဧၢ တဲဝဲ. ဟဲက့ၤထီၣ်တယံၤတဘိးဘၣ်ဒီး တၢ်ဖဲန့ၣ် အါတက့ၢ်လၢပျီပူၤနီၤ, အါတက့ၢ်လၢပှၤ တၢ်ပျီဖးလဲၢ်ဖးထီ ပှၤမၤစ့သ့ၣ်တဖၣ် အါတက့ၢ်လၢစ့ဧိၤပှဲၤဧိၤနီၤ. အဝဲဟဲက့ၤထီၣ်တုၤလၢ တဲဝဲဒၣ်ကွၢ်ကၠိလၢတၢ်ကရံးထံးန့ၣ် အိၣ်ဒီးဒၢးဒဲ ပှၤတ့ဒ်သိး ဒၢး မ့ၢ်တဲလၢဒၢးသ့လီၤနီၤ, ဒ်သိးစ့ဒဲစ့ဒၢးယါန့ၣ်. ဖဲန့ၣ်ဒုး ကွၢ်ထီၣ်ဝဲဒၣ်န့ၣ် ပှၤအိၣ်တဖှဲးနီၢ်ကီၢ်နၤဧၢ. ပှၤအိၣ်တဖှဲးနီၢ်ကီၢ်လီၤဒုး တံထိၣ်ဖိတဲဝဲဒၣ်ဖါတံၢ်ဒီးအဖိခွါတဂၤန့ၣ် တဲဝဲဒၣ်, ဖါတံၢ်တဲဝဲဒၣ် ယီၢ်တဂ့ၤ တဲဝဲဒၣ်, ယီၢ်တဂ့ၤ, လဲၤဟီ. ဖဲန့ၣ် အဝဲသ့ၣ်ဟဲက့ၤထီၣ်တုၤဝဲလီၤဒီး ပှၤဟဲဝဲတံၢ်လီၤနၤဧၢ. ပှၤဟဲဝဲတံၢ်လီၤဖဲန့ၣ်ဘျီန့ၣ်နီၤ, ပှၤတဲအီၤလၢ သုကလဲၤဖဲလဲၣ် ပှၤသံကွၢ်, တဲဒၣ်ကက့ၤဖဲသဝီဖဲလီၤနီၤ. ပှၤတဲအီၤလၢနမ့ၢ်က့ၤလၢ နကက့ၤလၢသဝီန့ၣ် ဟ့ၣ်လီၤပှၤသုထၢၣ်နီၤ. သုထၢၣ်ပူၤန့ၣ် ကျိၣ်အိၣ်ဧါ စ့အိၣ်ဧါ တၢ်တအိၣ်ဧါ နီတမံၤဘၣ်နၤ ဟဲဟ့ၣ်လီၤသုထၢၣ်တကျါအံၤနၤဧၢ. ကယဲၢ်မ့ၢ်သုဝံထၢၣ်ကျါန့ၣ် တံထိၣ်ဖိဒၣ်ထၢၣ်ပူၤဒၣ် အိၣ်ဝဲဒၣ်လၢပ့ၢ်တဖျၢၣ်ဒီး တၢ်ဟိမိၢ်နၢၤ တခိၣ်ဒီး အဃိန့ၣ်ဒီး အဝဲမၤဝဲပ့ၢ်ဝဲလဲၣ်. လၢဖါတံၢ်န့ၣ်ဒီး ဘ့ၣ်လီၤထၢၣ်တၢ်ထၢၣ်ပူၤအိၣ်လီၤဝဲဒၣ် ဒီးသဘျုးလၢသဲးသၣ်နီၤ စ့ကအိၣ်ကစ့ပယီၤတပီၢ်ပှၤခံပီၢ်ပှၤန့ၣ်လၢသု. ဖဲန့ၣ်ဘျီဒုး မ့ၢ်တံထိၣ်ဖိတဲဒုး ယဟ့ၣ်လီၤသုထၢၣ်ဝဲလဲၣ် တဲဝဲဒၣ်. ဟ့ၣ်လီၤသုထၢၣ်သုကမၤမတၤလီၤ သုကဃုအီၣ်သုမဲာ်သၣ်ချံဝဲ. ဖဲန့ၣ်ဘျီဒုး လၢန့ၣ်ဒိၣ်ကနၣ် ပှ့ၤထီၣ်လံနၤဧၢ တၢ်တဂၤ တဲဒၣ်သီၣ်တလိၤလဲၣ်. ဘျီန့ၣ် ပှၤသံကွၢ်ဒီးဖါတံၢ်တဂၤန့ၣ် တဲဝဲဒၣ် ဟ့ နဟဲက့ၤကွဲဒီးမတၤတဂၤလဲၣ် တဲဝဲ နကွဲဒီးမတၤတဂၤလဲၣ်. ပှၤတဂၤအိၣ်ဖဲလဲၣ် တဲဝဲဒၣ် တဲဒၣ်ကသီၣ်ကလုၢ်သီၣ်တလိၤလဲၣ်. ဖဲန့ၣ်ဘျီဒီး ဖါတံၢ်တဂၤန့ၣ် တဲဝဲဒၣ် တသ့ၣ်ညါဘၣ်, ယဟဲက့ၤတိၢ်ကီၢ်လၢကျဲန့ၣ်လီၤဒီး ဟဲက့ၤတိၢ်ကီၢ်လၢကျဲဒီး အဝဲန့ၣ် ပမၢအဒိးထီၣ်လိာ်လ့ၣ်ဒီးပှၤန့ၣ် ဖဲန့ၣ်လီၤဒုး ပှၤပှၤကိး ပှၤမၢလီၤဝဲဒၣ်တံထိၣ်ဖိစံၣ်လီၤနီၤ. မ့မ့ၢ်လၢပှၤဒီဖိပၢ်ခံဂၤန့ၣ် ပှၤပျဲက့ၤအီၤနၤ, ပှၤပျဲအီၤ, အဝဲသ့ၣ်ဒီဖိပၢ်ခံဂၤန့ၣ် ဟဲက့ၤလၢကျဲ, ဟဲက့ၤန့ၣ် ဖါတံၢ်တဂၤန့ၣ် ဆိကမိၣ်နၤဧၢ, အီ ပှၤတဂၤအံၤဒုး ကကွၢ်ကၠူၣ်ဝဲတဘျီ, တဲဘၣ်ဖိခွါန့ၣ်, ဖိခွါတဲဝဲဒၣ်, ပကကွၢ်ကၠူၣ်ဘၣ်ပှၤတဂၤန့ၣ်ဒ်ယဲ, ပှၤတဒူၣ်န့ၣ်ကမၤဒ်လဲၣ်နီၤ. အဝဲသ့ၣ်ဟဲက့ၤထီၣ်တကုာ်လၢကျဲန့ၣ်, လၢကျဲတကုာ်လီၤန့ၣ် အိၣ်ဝဲဒၣ်လီၢ်ဘိပူၣ်ဖဲန့ၣ်တပူၣ်နီၤ. တၢ်ဟးလီၤခီဘျီဒီး မ့ၢ်ဘၣ်တဲအဲၣ်ဒိးဒုးအီၣ်ဝဲဒၣ်ကျီၢ်ဆၣ်ဒီး တၢ်ဟဲက့ၤဘိကတုၤလၢဟံၣ်လံနီၤ. လီၤဒုးအီၣ်ဝဲဒၣ်ကျီၢ်ဆၣ်နီၤ. ဖဲန့ၣ်ဒီးပှၤ မ့မ့ၢ်လၢတံထိၣ်ဖိဒုးဖဲန့ၣ်န့ၣ်ယါနီၤ, ပှၤဟဲလီၤလၢအအိၣ်လီၤပှၤဃ့အထၢၣ် လၢပှၤကယူၤအထၢၣ်န့ၣ် အဝဲထုးထီၣ်ဒီဖြၤလီၤနီၤ. လၢအဝဲထုးထီၣ်ဒီဖြၤန့ၣ် ပှၤထုးထီၣ်လၢကျိနၤဧၢ, ပှၤထုးထီၣ်ကျိလီၤဒီး ပှၤနဲၣ်တံၢ်အီၤဒီးကျိနီၤ. ဖဲန့ၣ်ဘျီန့ၣ် တံထိၣ်ဖိတဲဝဲဒၣ်နၤဧၢ, သုအိၣ်တၢ်လီၢ်ဖဲလဲၣ် တဲဝဲဒၣ်, သုကးယအိၣ်တၢ်လီၢ်န့ၣ် ယဲန့ၣ် ယအိၣ်တၢ်လီၢ်န့ၣ် ယအိၣ်လၢတၢ်လီၢ်လၢ တၢ်လီၢ်လီၤန့ၣ်, သုဝဲသုအိၣ်ဖဲလဲၣ် တဲဝဲဒၣ်, သုအိၣ်ဖဲဒူပူၤသဝီပူၤဖဲန့ၣ်ဧါ, သုအိၣ်ဒီးသုဖိသုလံၤဧါ, သုအိၣ်ဒီးသုဖိသုမါ, တံထိၣ်ဖိန့ၣ်ကးအီၤန့ၣ်. ဒီးဖဲန့ၣ်ဘျီန့ၣ် ပှၢ်ပှၤတဒူၣ်နာ်က့သ့ၣ် တတဲဆၢတၢ်ဘၣ်တကးဒံးဘၣ်န့ၣ်နီၤ, ပှၤပှံတဂၤလံနၤဧၢ, လၢအကျါတဂၤန့ၣ်ဒုး တဲဝဲဒၣ် ပှၤဒ်အကါဒုး ပဘၣ်ဘှၢဝံၤလီၤနီၤ, ပဘှၢဝံၤလီၤ, နကွၢ်လၢတၢ်ကပၤဖဲန့ၣ်န့ၣ် တၢ်သွံၣ်မးတဃ့ထီဒံးဘၣ်နီၤ, ပကလၤဝံၤပှၤကညီဖဲမုၢ်ကၢၢ်ခံဂၤန့ၣ်, အဃိတၢ်ဂၤဒုး ပကဘၣ်လၤဝံၤလီၤ တဲဝဲဒၣ်. ဒီးဖဲန့ၣ်ဘျီတံထိၣ်ဖိဒၣ်စူၤလိာ်ဒီးဒီတဘ့ၣ်, တဲ ဟဲဃီၤသု တဲဝဲဒၣ်, ဟဲ သုမ့ၢ်အဲၣ်ဒိးဟဲမၤသံယၤန့ၣ် ဟဲဃီၤ တဲဝဲဒၣ်. ဒီးပှၤခးဒီးကျိလီၤနီၤဖဲန့ၣ်, ပှၤခွဲးအီၤဒီးကျိဒီးတၢ်တပိၢ်ဒီး, ဖဲလီၤပှၤဝၢ်လီၤကျီနၤဧၢ, ပှၤကျီဒီးတဘၣ်ဘၣ်နီၤ, တကျီဆၢပှၤညီတထံၣ်ဘၣ်န့ၣ် ဖဲန့ၣ်ဆၢကတီၢ်န့ၣ် အစူၤလိာ်ဒီးအိၣ်ဒီးဒီနီၤ. နာ်က့န့ၣ် အဝဲပျံၤလီၤအသးလၢဒ်သိးပှၤကဖီၣ်မူအီၤတခါလီၤနီၤ, အဝဲပျံၤဝဲကတၢၢ်နီၤ တၢ်တကွဲးန့ၣ်. အဃိန့ၣ် အစူၤဒ့လိာ်အိၣ်ဒီးဒီတဘ့ၣ်နီၤ, ဒီတဘ့ၣ်န့ၣ်ဒုး တဖုၣ်တထီကဘၣ်တပျၢ်န့ၣ်ဧါန့ၣ်. ဒီးဖဲန့ၣ်ဘျီန့ၣ်ယါနီၤ, ဖဲန့ၣ်ပှၤကျီနၤ, ပှၤကျီနီၤ, ပှၤဂုာ်ကျဲးစၢးကျီ, ပှၤအိၣ်လွံၢ်ဂၤယဲၢ်ဂၤဃုဂၤနွံဂၤယါန့ၣ်နီၤ, ပှၤကျီန့ၣ် ပှၤကျီတဘၣ်ဘၣ်နၤဧၢ. တၢ်တဲလၢတံထိၣ်ဖိန့ၣ် ပှၤကျီတဘၣ်ဘၣ်ကလဲၣ်န့ၣ် အဝဲအိၣ်ဝဲဒၣ်လၢၢ်ပ့ၢ်တဖျၢၣ်နီၤ. အလၢၢ်ပ့ၢ်တဖျၢၣ်န့ၣ်ဒုး နကျီတဘၣ်ဘၣ်နၤ, အဝဲဖဲအမ့ၢ်အိၣ်လၢအလိၤဆၢကတီၢ်န့ၣ် နကျီတဘၣ်ဘၣ်နီၤ. ဖဲန့ၣ်ဘျီဒီး ပှၤခးဒီးကျိဒီးကျိတပိၢ်ဘၣ်နီၤ. အထၢၣ်ပူၤန့ၣ် အိၣ်ဒီးတၢ်ဟိမိၢ်နၢၤတခါနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တံထိၣ်ဖိန့ၣ် အတဲဝဲဒၣ်, ယတမၤဆၢသုတၢ်နီတမံၤဘၣ် တဲဝဲဒၣ်အံၤ, ပျဲလဲၤယၤန့ၣ် ယကလဲၤလီၤနီၤ. ပှၤတဒူၣ်န့ၣ် တယာ်တၢ်ကီဝဲသ့မ့ၢ်ဧါ. နကျီဝဲညီဘိးဘိ နကျီတဘၣ်ဘၣ်. နခးဒီးကျိဒီးနကျိတပိၢ်ဘၣ်တခါန့ၣ်ဒုး အဝဲန့ၣ်နဘၣ်ကၠီၣ်ထံသးယလီၤနီၤ. ဒီးလၢအကျါတဂၤန့ၣ်ဒုးနီၤ အဝဲဒုး ကတီၤထီၣ်သးလီၤ ဒိးထီၣ်ခီၣ်ဖံးတခိၣ်တဲဝဲဒၣ်. တၢ်တဲဘၣ်သကိးန့ၣ် တဲဝဲဒၣ်ပျဲပျဲလဲၤကွံာ် တဲဝဲဒၣ်ပျဲလဲၤကွံာ်ပခွါတဂၤန့ၣ်န့ၣ် တမ့ၢ်လၢပှၤအၢပှၤသီဘၣ်အံၤ, ဒီးတကးဒံးဘၣ်နာ်က့ဒီး အထၢၣ်ပူၤနာ်က့ အထၢၣ်တပူၤနာ်တမ့ၢ် ကဖိညီထဲန့ၣ်ဘၣ်ဒီး ကျိမိၢ်စ့မိၢ်နာ်က့ဒီး ယနာ်ဒုးတမ့ၢ်လၢသုမၤအတၢ်တန့ၢ်ဘၣ်နီၤ. အဃိန့ၣ်ဒုးပျဲလဲၤကွံာ်အီၤန့ၣ် ပှၤတဂၤအံၤ, ပှၤလၢအကျါသၢဂၤလွံၢ်ဂၤန့ၣ်ဒုးတဲဝဲဒၣ်တသ့ဘၣ်နီၤ တသ့ဘၣ်. ဘၣ်မၤတုၤလၢ ဘၣ်မၤတုၤလၢအထၢၣ်တတိၢ်အံၤဒီး ပကမၤတုၤလၢအန့ၢ်လီၤနီၤ. ဘၣ်မနုၤဃိလဲၣ်န့ၣ် အထၢၣ်ဝဲန့ၣ် အပူၤန့ၣ် အိၣ်ညါကဖိလိဘၣ်ဂီၢ်အံၤန့ၣ် ကအိၣ်ဒီးကျိၣ်ဒီးစ့နၤတဲဝဲဒၣ်. ဖဲန့ၣ်ဘျီန့ၣ် တံထိၣ်ဖိန့ၣ်တဲအီၤလၢ ဒီးသုစါဝါမး, သုမ့ၢ်အဲၣ်ဒိးထံၣ်ဘၣ်အဆံၣ်အခါအဟီအဘျါမ့ၢ် အက့ၤအမ့ၢ် အနၢဟံးအနၢဟဲဧါဒီး နဟဲဒိးကွၢ်တဲဝဲဒၣ် နဟဲဃီၤကွၢ်သုသၢဂၤလွံၢ်ဂၤန့ၣ် ဟဲဃီၤဒိးကွၢ်တဘျီ ပှၤလၢန့ၣ်တဖှဲးဒုးဆဲးထီၣ်နၢ်ဖျါနၤဧၢ, ဟဲဃီၤလိၤလိၤ တဟဲဃီၤလိၤလိၤ ဟဲဃီၤဘူၣ်ဘူၣ်တဘူၣ်ဘူၣ်ယံၤနၤဧၢ. ဖဲန့ၣ်တံထိၣ်ဖိတဲအီၤ ဟဲဃီၤလၢရ့, တံထိၣ်ဖိက့ၤကဆွံနုာ်ဝဲဒၣ်ဒီးလၢအဒီကြိးပူၤဖဲန့ၣ်ဆၢကတီၢ်န့ၣ်, လၢကဆွံနုာ်ဝဲဒၣ်ဒီကြိးဆၢကတီၢ်န့ၣ် ဟဲစံၣ်တခွ့ဃီၤတဂၤနီၤ. ဟဲစံၣ်ဃီၤတခွ့ဃီၤတဂၤ ထုးပသ့ၣ်နးဖးထီ နးဘုလၣ်ဖးထီတဘ့ၣ်န့ၣ် ကျီပသ့ဝဲဒၣ်တံထိၣ်ဖိနးဆွံနီၤ. တံထိၣ်ဖိန့ၣ် ဒ်သိးပလဲၤသးဖရဲပှၤကျီတဘၣ်ဘၣ်နီၤ, တၢ်ဒ်သိး လၢပ့ၤအိၣ်လၢအအိၣ်ယဲန့ၣ်, အဝဲထုးထီၣ်က့ၤဒီတဘ့ၣ် ကျီပသ့ဝဲဒၣ်ပှၤတဂၤန့ၣ် အစုဒ့နတိၢ်ဖျးနီၤ. ကျီကၢ်ပသ့ပှၤတဂၤန့ၣ် အစုဒ့တိၢ်ဖျးလီၤလၢန့ၣ် တဂၤကိးပသူပသ့န့ၣ် တဲဝဲဒၣ်မၤစၢၤ မၤစၢၤနီၤ. နစုဒ့ဘၣ်ကိးတစဲးမးဒီးဖးဆါ, တုၤလၢနစုဒ့တိၢ်တခီဒီး နဘၣ်ကၠီၣ်ထံသးဝဲသ့နီၤ. ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲန့ၣ် ပှၤအသကိးဖိသ့ၣ်တဖၣ်န့ၣ် မ့ၢ်ဘၣ်တဲဖဲန့ၣ်ဒုး ပှၤတဖှဲးန့ၣ်အီၤ ကၢထီၣ်ခံန့ၣ် တဲဝဲဒၣ်လၢ ပှၤတဂၤဒုးပျဲလဲၤ မၤတဂ့ၤ တဲဝဲဒၣ်, နမ့ၢ်မၤဒုးတညီဘၣ်နၤ. ဖဲန့ၣ်ဘျီန့ၣ် တံထိၣ်ဖိန့ၣ်တဲဆၢဝဲဒၣ်ပှၤတဒူၣ်န့ၣ်တဲအီၤလၢ တိၢ်နီၣ်ဃာ် တဲဝဲဒၣ် ဘၣ်ဃးလၢထိၣ်ဖိန့ၣ် အိၣ်ဒီးထိၣ်ဖိလီၤနၤဟူဧါ, နမ့ၢ်ကိးလၢတံထိၣ်ဖိဒီးသ့ကီးလီၤ. ထိၣ်ဖိနီၤယၤန့ၣ်, လီၢ်ခံန့ၣ် နမ့ၢ်နၢ်ဟူဘၣ်ယမံၤန့ၣ် ယဆၢမုၢ်လၢ်လၢသုကသ့ၣ်ညါဃာ်ယဂ့ၢ်ယကျိၤနီၤ, တဘၣ်မၤဘူးယၤလၢၤတဂ့ၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ် တံထိၣ်ဖိန့ၣ်နီၤ, ဟဲက့ၤထီၣ်နၤဧၢ, ဟဲက့ၤထီၣ်ပိာ်ထီၣ်ကျဲန့ၣ် ဒွးဒၣ်ဝဲဒၣ်အကျဲအိၣ်ဒၣ်တဘိန့ၣ် လၢကဘၣ်ဟဲထီၣ်လၢသဝီပူၤဂီၢ်လီၤဒီး ဟဲက့ၤထီၣ်န့ၣ်, ဟဲက့ၤထီၣ်လၢကျဲလီၤ ပှၤဒီဖိပၢ်ခံဂၤန့ၣ် ပျဲအီၣ်ဝဲဒၣ်အကျီၢ်ဆၣ်ယါ, ပျဲအီၣ်အကျီၢ်ဆၣ်လီၤဒီး တံထိၣ်ဖိတဲအီၤ ဖါတံၢ်ဧၢ တဲဝဲဒၣ်, ယလဲၤလၢသဝီပူၤဒီး ယတသ့ၣ်ညါပှၤကူပှၤကညီဘၣ်, အဃိန့ၣ် ယကလဲၤမံလၢသုဟံၣ်သုအဲၣ်ဧါနၤ. တၢ်ဖိသၣ်တဂၤန့ၣ်ဒုးတဲဘၣ်ပၢ်န့ၣ် ပၢ်ဧၢ တဲဝဲဒၣ်, ပကပျဲမံဝဲဒၣ် တံတံတဂၤအံၤလၢပဟံၣ် တဲဝဲဒၣ်. ဘၣ်မနုၤဃိလဲၣ်န့ၣ်နီၤ တံတံတဂၤဒုး ဖဲမုၢ်ကၢပှၤကျီအီၤဒီဖှဲးနီၤ, ဝဲယကွၢ်စူၣ်ဒုးဖးမုာ်ဘၣ်ယၤညါနၤ, ပှၤကျီဒီဖှဲးနၤတဘၣ်နီတမံၤဘၣ်နၤဧၢ, ပၢ်န့ၣ်ထံၣ်လီၤဒီး, အဃိန့ၣ်ဒုး ပကကွဲမံအိၣ်ကိးဝဲဒၣ်တံတံတဂၤအံၤနၤ. ဖဲန့ၣ်ဘျီဒီး ဖါတံၢ်တဂၤန့ၣ်ဒီး တၢ်မုၢ်ဟါလီၤလံထီၣ်လံနီၤ, ဘျီန့ၣ် အဝဲသ့ၣ်က့ၤထီၣ်လၢသဝီဘျီန့ၣ် ဖါတံၢ်တဂၤန့ၣ် က့ၤကွဲမံအိၣ်ကိးဝဲဒၣ်တံထိၣ်ဖိလၢအဟံၣ်အဃီန့ၣ်လီၤနီၤ. ဒီးဖဲန့ၣ်ဟါလီၤခီဘျီန့ၣ် ပိာ်သကိးတဲသကိးဒၣ် လုၢ်ထံလုၢ်နိအီၣ်မ့ၤအီထံနီၤ, တဲသကိးဒၣ်ဃဲဃဲဖဲန့ၣ် ဖးယံာ်ညါနၤဧၢ တဲသကိးဒၣ်န့ၣ်, ဒီးတကၠိၢ်ဖိနၤ, ဖဲသဝီတဖျၢၣ်န့ၣ်အပူၤန့ၣ် နကနၣ်ဘၣ်တၢ်သီၣ်ဖျူဖြါဖျူဖြါနီၤ, တၢ်သီၣ်ဖျူဖြါဖျူဖြါန့ၣ် လီၤဂာ်ဒ်သိးပှၤဟးထီၣ်ဟးလီၤအါနၤဧၢ, လီၤဂာ်ဒ်သိးလၢပှၤဟးထီၣ်ဟးလီၤအါ, ဒီးမ့ၢ်ဘၣ်တဲန့ၣ် ထွံၣ်သ့ၣ်တဖၣ်မီၤဒၣ်အါဒိၣ်မးနီၤဖဲန့ၣ် တုၤလၢထွံၣ်သ့ၣ်တဖၣ်မီၤဒၣ်အါဒိၣ်မး ပှၤဟးထီၣ်ဟးလီၤအါဘျီန့ၣ်ဒီး တၢ်တဲလၢတံထိၣ်ဖိန့ၣ် သံကွၢ်ဒၣ်ဟံၣ်ကစၢ်န့ၣ် တဲဝဲဒၣ်လၢ ဖါတံၢ်ဧၢ တဲဝဲဒၣ် မ့ၢ်မတၤသီၣ်ပသ့တကျးလဲၣ်, သီၣ်ညါဖျူဖြါဖျူဖြါ မ့ၢ်ပှၤကညီဟးသီၣ်ရၤလံနၤ, တဲအၢ ကမ့ၢ်လီၤဒူဖိသဝီဖိတနီၤလဲၤလၢဃုာ်လၢသံၣ်ဟဲက့ၤ, တကးဒံးဘၣ်တနီၤလဲၤလၢစ့ၢ်လၢပှဲၤ, လဲၤယီၤက့ၤအဘု လဲၤယီၤက့ၤအဟု တၢ်ဘၣ်လၢပှၤမၤဘုမၤဟုဝံၤယါအံၤ အဃိန့ၣ်ဒုးဒီး ကမ့ၢ်လီၤလၢပှၤလဲၤမၤဘု ပှၤလဲၤမၤဟု ပှၤဟဲက့ၤ ပှၤဟဲက့ၤဝံဘုဝံဟုယါလီၤနီၤ. တံထိၣ်ဖိဒုးကနၣ်ဃဲနၤတၢ်တခါဒုးတမ့ၢ်ဘၣ်, ထွံၣ်ဒီးမီၤတၢ်ရၤလဲၣ်နၤတၢ်တနၤညါ. အဝဲသ့ၣ်တဖၣ်န့ၣ် အီၣ်မ့ၤအီထံဝံၤဒီး ဒွးလၢကတီၢ်လီၤ အိၣ်ဘှံးအိၣ်သါ ကမံအိၣ်ဘှံးအိၣ်သါနၤဧၢ, ဖဲန့ၣ်ဆၢကတီၢ်န့ၣ် တံထိၣ်ဖိန့ၣ် ကနၣ်လၢဃီခီၣ်ထံးန့ၣ် ပှၤဟးသီၣ်ဖျိဖျိဖျိနီၤ, ပှၤဟးသီၣ်သၢဂၤလွံၢ်ဂၤယဲၢ်ဂၤ ကနၣ်သီၣ်, ဘျီတကၠိၢ်ဖိန့ၣ် ပှၤတဲထီၣ်သီၣ်နံၣ်နူနံၣ်နူလၢဒၢးခီၣ်ထံးနၤဧၢ. ဖဲန့ၣ်တံထိၣ်ဖိဒုးဒွးလံ, ဆိကမိၣ်ဒုး ကဘၣ်မ့ၢ်ဝဲဒၣ်ပှၤတဒိၣ်ဒိၣ်လၢကဟဲထီၣ်ကမၤယၤဒုးလီၤတံၢ်လီၤအဃိန့ၣ်ဒုး, ယၤနၤသ့ၣ်ဒုးကဘၣ်ပလီၢ်ယသးနၤဧၢ. ဖဲန့ၣ်တံထိၣ်ဖိန့ၣ် အဝဲန့ၣ်ထီဘိန့ၣ် အမ့ၢ်ဟးမံလၢပှၤဟံၣ်ပှၤဃီန့ၣ် တဘျံးလီၤအထၢၣ်ဘၣ်နီၤ, ဝံဒၣ်ထၢၣ်အထၢၣ်တဖျၢၣ်န့ၣ်လီၤနီၤ. ဖဲန့ၣ်ဘျီန့ၣ် တံၤထိၣ်ဖိန့ၣ် ဖီၣ်ထီၣ်ဝဲဒၣ်အဒီတဘ့ၣ်ဃဲနီၤ, ဖီၣ်ထီၣ်အဒီတဘ့ၣ်ဃဲဘျီန့ၣ် အဝဲမံနီၤဘျၢတုၤကနၤ, မံနီၤဘျၢတုၤကနၤဖဲန့ၣ် ဖီၣ်ဒီးအဒီတဘ့ၣ်လၢအသးနါပှၢ်လိၤန့ၣ် ဖီၣ်ဒီးအဒီတဘ့ၣ်ဃဲန့ၣ် ကနၣ်လီၤတဘျီန့ၣ်န့ၣ် လၢဟံၣ်ခံကီၢ်လီၤန့ၣ် ထွံၣ်မီၤထီၣ်ဒၣ်ကုကုကုနီၤ, ထွံၣ်မီၤဒၣ် ထွံၣ်ကညီၤထီၣ်သီတဘျီန့ၣ် နကနၣ်ဃီတိၤခိၣ်န့ၣ်သီၣ် ကြဲ ကြဲကြဲကြဲ, ဃီတိၤခိၣ်န့ၣ်ဒ်သိးပှၤဟဲထီၣ်သီၣ်န့ၣ် ကြိၤကျဲကြိၤကျဲနီၤ, လီၤဒီးဃီသွါ ပှၤယီၢ်ထီၣ်သီၣ်လံနၤဧၢ, ကြဲ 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 လၢဃီသွါသီၣ်ကြဲကြဲဖဲန့ၣ် တံၤထိၣ်ဖိန့ၣ်ဒီး ဂဲၤဆၢထၢၣ်ဖြးနီၤ, ဂဲၤဆၢထၢၣ်ဖြးဖျိးဃီလၢတၢ်ကပၤလၢတြဲၤကပၤန့ၣ်, အိၣ်ခူသူၣ်ဃၣ်ဃဲလၢတြဲၤကဆိးဝဲန့ၣ် ပှၤဟဲထီၣ်လၢပှၤဟဲထီၣ်ဘျီန့ၣ် ပှၤသံကွၢ်ဒီးဟံၣ်ကစၢ်ဝဲတဲအီၤ, ပှၤဟဲမံတၢ်ပိာ်ခွါဟဲမံဝဲဒၣ်ဖဲန့ၣ်ဟံၣ်တဂၤန့ၣ်မ့ၢ်အလဲၤဖဲလဲၣ်. ဒီးဖါတံၢ်လီၤန့ၣ်တဲအီၤဒီး အအိၣ်မးဖဲမုၢ်ကၢ သုလိၣ်ဘၣ်မတၤလီၤ သုကမၤမတၤလဲၣ်တဲဝဲဒၣ်, သုဟဲစးဝဲညီလၢမုၢ်ခံမုၢ်နၤယဲ, ပှၤကမံပှၤဂ့ၤဂ့ၤ ပှၤတၢ်ဝဲန့ၣ်ကဲပှၤတမှံၤပှၤတပျီနီၤ. ပှၤတဲအီၤ နမ့ၢ်တတဲပၠးဝဲ နမ့ၢ်တတဲပၠးဝဲလၢပှၤတဂၤန့ၣ် အိၣ်အလီၢ်ဘၣ်ဒ်န့ၣ် နဟံၣ်ဖိဃီဖိဒီး ပကဘၣ်ကျဲၤဝံၤလီၤနီၤ. ဖါတံၢ်လီၤန့ၣ်တဲအီၤဒီး ပသ့ၣ်ညါဝဲလဲၣ်နၤ, အိၣ်ဖဲမုၢ်ကၢမံနီၤဖဲန့ၣ် အီၣ်မ့ၤအီထံဝံၤဒီး မံနီၤအိၣ်ဘှံးအိၣ်သါဖဲန့ၣ်လီၤဒီး မ့ၢ်လဲၤကဖျဲၣ်လဲၤကဖျီၣ်ဒီးယၤတဘၣ်ဘၣ်နီၤ. ပှၤတဘျီန့ၣ်ယါနီၤ, ပှၤတဖှဲးန့ၣ်ဟဲဃီၤဝဲဒၣ်ဆူဖါတံၢ်လီၤန့ၣ်အိၣ်ဘျီန့ၣ် တဲဝဲဒၣ် ဖဲလဲၣ်, အိးထီၣ်နခါနၢၣ်န့ၣ် တဲဝဲဒၣ်. ဒီးပှၤလဲၤဝဲနုာ်လၢခါနၢၣ် ပှၤကွၢ်ဝဲဒၣ် ပှၤတထံၣ်ဘၣ်နၤ. ပှၤဃုကွၢ်ဒၣ်ဖဲဟံၣ်ပူၤန့ၣ် ပှၤတထံၣ်ဘၣ်နီၤ. ဖဲန့ၣ်ဘျီဒီးအိၣ်က့ၤတကွဲးလီၤဝဲဒၣ်ဖဲတြဲၤကဆိးတကွဲးန့ၣ်လီၤနီၤ. အဝဲန့ၣ်တံၤထိၣ်ဖိဒီးဖီၣ်ဒီးဒီတဘ့ၣ်, လၢပှၤလဲၤအိးထီၣ်တြဲၤဖဲန့ၣ် ပှၤထံၣ်အီၤဝဲန့ၣ်, လၢပှၤထံၣ်အီၤဘျီဒီးအဝဲန့ၣ် တဲဘၣ်ပှၤညီန့ၣ် တဲဝဲဒၣ်လၢ သုတဘၣ်မၤကီမၤခဲဝဲဒၣ်ဟံၣ်ဖိဃီဖိတဒူၣ်တဂ့ၤ တဲဝဲဒၣ်. သုမ့ၢ်အဲၣ်ဒိးမၤန့ၣ်မၤလၢယၤအံၤန့ၣ် ဝးလၢဒၢးခီၣ်ထံးန့ၣ် တဲဝဲဒၣ် သုမ့ၢ်ဘူၣ်န့ၣ်. ဖဲန့ၣ်ဒုး ပှၤတဒူၣ်န့ၣ်ဒုး ကၠီၣ်ထံသးဂုၤလီၢ်ခံတခါသွါကနၤ. တံၤထိၣ်ဖိန့ၣ် တဲဒၣ်ဒ်လဲၣ်န့ၣ်, ယတအဲၣ်ဒိးမၤဆါသုဘၣ် တဲဝဲဒၣ်. ယမ့ၢ်မၤဆါသုန့ၣ် သုကဆါကိးဒံနီၢ်ဂၤဒဲး. ယမ့ၢ်အဲၣ်ဒိးမၤသံသုနာ်က့န့ၣ် သုကသံကိးဒံနီၢ်ဂၤဒဲးန့ၣ် ယသ့ၣ်ညါလီၤနီၤ. ဖဲန့ၣ်ဘျီဒုး ပှၤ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 လၢဒၢးခီၣ်ထံးန့ၣ် ပှၤနံၤထီၣ်သီၣ်ရၤနၤ ဟဲလီၤ ဟဲလီၤ, နမ့ၢ်ပာ်လီၤသးလၢပိာ်ခွါတဘၢဘၢန့ၣ် နကလုၢ်နကထါသီၣ်ဒိၣ်တဘၢဘၢန့ၣ်, နကီၢ်ဒိၣ်တဘၢဘၢန့ၣ် ဟဲလီၤ, ဟဲလီၤ ဟဲလီၤ, နမ့ၢ်အဲၣ်ဒိးသံန့ၣ် ဟဲလီၤလၢနဖါတံၢ်အိၣ်လံန့ၣ် တဲဝဲ, ဟဲလီၤ ဟဲလီၤ, နဘၣ်ကျီပာ်သ့ပှၤဖိသၣ်စုဒ့တိၢ်ဒီတခီန့ၣ် ဟဲလီၤတဲဝဲဒၣ်. ပှၤဖဲန့ၣ်ဘျီဒုး တံၤထိၣ်ဖိဒုး ကနၣ်ဃဲးဒီး ပှၤကိးလီၤလံဒုးတဘၢဘၢန့ၣ် လဲၤလီၤအံၤလဲၣ်နၤ, ပှၤက့ၤလီၤဘျီတံၤထိၣ်ဖိလဲၤလီၤသွါလဲၤဖုၣ်လီၤကၠိဖဲဒၣ်ဖဲသဝီဖဲန့ၣ်နၤဧၢ. ဒီးတၢ်တဲဝဲဒၣ်လၢ ပှၤကိးဘူၣ်လီၤဝဲဒၣ်တံၤထိၣ်ဖိတဂၤန့ၣ်န့ၣ်, ဖါတံၢ်တဂၤန့ၣ် အဝဲအမံၤဒိၣ်အံၤနီၤ, အမံၤဝဲဒၣ်လၢတံၤခိၣ်ဘိၣ်နၤဧၢ. တံၤခိၣ်ဘိၣ်နီၤ, တံၤခိၣ်ဘိၣ်န့ၣ် အဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဘၣ်တဲန့ၣ် ပှၤပာ်လၢနၤဘၢၣ်ဝါလီၤနီၤ, နီၣ်ဂံၢ်တၢလီၤ, ပှၤပာ်လၢနီၣ်ဂံၢ်တၢလၢ မ့ၢ်ဘၣ်ဃးလီၤလၢတၢ်ထိသ့ၣ် တၢ်ကျီသ့ၣ်ဒုး ပှၤန့ၣ် ပှၤပ့ၢ်အံၤလီၤနၤဧၢ, ပှၤနာ်လီၤသးအံၤနီၤ, ပှၤန့ၣ်ဒုးပှၤလံတကံအံၤလီၤနီၤ. ဖဲန့ၣ်ဒုးတံၤထိၣ်ဖိန့ၣ် အဝဲလဲၤလီၤဘျီဒီး တံၤခိၣ်ဘိၣ်န့ၣ် ထံၣ်ထီၣ်တံၤထိၣ်ဖိဒ်အဝဲဖုသးအံၤနၤဧၢ, ကွၢ်ထံၣ်ဝဲဃဲဃဲနၤ ပှၤတဂၤဒုး အလါ တမ့ၢ်အီၤလၢထဲန့ၣ်တၢ်အံၤဘၣ် ယကွၢ်ပိၢ်စၢ်ဒုး ဘၣ်ဆၣ်နာ်က့ဒုး မ့ၢ်ပှၤအံၤဒုး ဒ်သိးပှၤဖိဒံဖိသၣ်တဲယၤအဂ့ၢ်အကျိၤအံၤဒုး ပှၤကျီဘူးပှၤကျီတဘၣ်ဘၣ်, တကးဒံးဘၣ်နာ်က့န့ၣ်နီၤ ပှၤခးဒီးကျိဒီးပှၤခးတပူၤဘၣ်ဒုးတမ့ၢ်ဘၣ်လံ. ဖဲန့ၣ် တံၤခိၣ်ဘိၣ်န့ၣ် အဝဲန့ၣ် တဲဘၣ်ပှၤဖိသၣ်န့ၣ်, တုၤမ့ၢ်လၢတံၤထိၣ်ဖိပၢၢ်ထီၣ်ဘျီန့ၣ် ပှၤဖိသၣ်နာ်က့န့ၣ် တံၤခိၣ်ဘိၣ်တဲ ခးယစါဝါယၤလၢယမဲာ်ညါဒ် တဲဝဲဒၣ် ခးယစါဝါဒီးကျိထံၣ်နီၤ. ဖဲလီၤဒီးပှၤခးဝဲဒၣ်တံၤထိၣ်ဖိဒီးကျိန့ၣ်နီၤ ပှၤခးန့ၣ် ကျိတထီၣ်ဘၣ်နီၤ ကျိတပိၢ်ဘၣ်နီၤ, မ့ၣ်အူဖးဆါတထီၣ်ဘၣ်နီၤ, ပှၤခးဒ်တပိၢ်ဘၣ်နၤ. ဖဲန့ၣ်ဘျီဒီး ပှၤဖါတံၢ်လၢကိးဝဲလၢတံၤခိၣ်ဘိၣ်တဂၤန့ၣ် အဝဲန့ၣ်ကၠီၣ်ထံသးအံၤနၤဧၢ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတံၤခိၣ်ဘိၣ်တဲ ဟဲဟဲ မ့ၢ်ကၢ်န့ၣ်န့ၣ် ဖိဒိၣ်ခွါတဲဝဲဒၣ် တမီၣ်န့ၣ်ဒုး နကတိၤကီၢ်ဒီးဖါတံၢ်ခဲမုၢ်ဆ့ၣ်တဲဝဲဒၣ်. အဃိန့ၣ်န့ၣ် က့ၤမံအိၣ်ဘှံးအိၣ်သါဟီ ဖိလံၤသ့ၣ်က့ၤတဲဝဲဒၣ် က့ၤလၢသုဟံၣ်သုဃီကိးဂၤကိးဂၤ က့ၤမံဝ့ၢ်တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီဒီး တံၤခိၣ်ဘိၣ်ဒၣ်ဖဲသဝီတဖျၢၣ်န့ၣ်အပူၤ မ့ၢ်ဘၣ်တဲလၢခဲအံၤကၠိဒီး နၢ်လံၤခိၣ်ဧါသ့ၣ်, ဖါတံၢ်တဂၤန့ၣ်ဒုး ပှၤဖိဒံဖိသၣ်ကပၤလၢနၢ်လံၤခိၣ်ယဲန့ၣ်ဧါသ့ၣ်. ဒီးဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်န့ၣ်နီၤ တံၤထိၣ်ဖိဒီးအဝဲဂဲၤထၢၣ်န့ၣ် ဂဲၤထၢၣ်ဘျီဒီး အဝဲန့ၣ်လဲၤလီၤဒၢၣ်န့ၢ်ဝဲဒၣ် ဖါတံၢ်တဂၤဃီလၢဟဲမံလၢဟံၣ်တဂၤန့ၣ်, အဝဲလဲၤဒၢးထံနီၤ. ဒီးတၢ်တဲလၢ ဒ်သိးလၢပျီပူၤန့ၣ် အါတက့ၢ်ထံန့ၣ် အါတက့ၢ်လၢ ပှၤခိၣ်လၢထံကမျၢၢ်နီၤ, ပှၤခိၣ်လၢထံပူၤနီၤ. ပှၤခိၣ်ထံပူၤဒီးထံပူၤဖးဒိၣ်ဝဲဒၣ် တၢ်ပူၤဝဲဒၣ်ဖဲသဝီခၢၣ်သးန့ၣ်. ဖဲန့ၣ်တံၤဒိၣ်ဖိအဝဲလဲၤဒၢးထံန့ၣ် လဲၤဒၢးထံ, ဖဲလၢလဲၤဒၢးထံဆၢကတီၢ်န့ၣ် ထံၣ်ဝဲလၢ ထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤနီၤ. ဒိၣ်တၢ်ဂ့ၤဒိၣ်တၢ်ဝါတၢ်တခါန့ၣ်ဒီး အဂ့ၤဒီးလီၤတိၢ်လီၤဆီကဒီးနၤ. ဂ့ၤတၢ်ခါန့ၣ်ဒီး အဂ့ၤညီတုၤလၢ နတဲတသ့တဲတဘၣ်လၢၤဘၣ်နၤဧၢ. ဖဲန့ၣ်ဒုးတံၤထိၣ်ဖိန့ၣ် လၢအဂီၢ်န့ၣ် အမဲာ်ဘၣ်ပ့ၤလံနီၤ. တံၤထိၣ်ဖိန့ၣ် ထံၣ်ထီၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ် အဝဲန့ၣ်ဒ်သိး ပှၤကွၢ်ဝဲဂ့ၤတဘျီဃီလီၤလီၤနီၤ. ဖဲန့ၣ်တံၤထိၣ်ဖိန့ၣ် တဲဘၣ်ဝဲဒၣ်တၢ်ပိာ်မုၣ်ဖိန့ၣ်န့ၣ် ကိးဝဲလၢဒ့မုၣ်နီၤ, ဒ့မုၣ် တဲဝဲဒၣ်, နဟဲဆူၣ်ကီးတၢ်ဂီၤကီလံ တဲဝဲဒၣ်. ဒီးတၢ်မုၣ်ဖိန့ၣ် တဲအီၤဒီး ကၠီဒီးဆူၣ်တၢ်ဂီၤဧါနၤ, ဒီးယဟဲဆူၣ်တၢ်တဂီၤယံၣ်ကီးဘၣ်, အလၤဂီၤဝဲသု တံၤထိၣ်ဖိတဲအီၤ. ဒီးတၢ်ပိာ်မုၣ်ဖိတဂၤန့ၣ် တဲအီၤဒီး ကၠီဒီး နဟဲဒၢးထံဂီၤယံၣ်ကီးလံ နဲဒၣ်, ဒီးယတထံၣ်ဘၣ်နၤနီၢ်ခဲနီၢ်ခီ မ့ၢ်နအိၣ်ဖဲတၢ်လီၢ်တၢ်ကျဲဖဲလဲၣ်နီၤ. ဖဲန့ၣ်ဘျီန့ၣ် တံၤထိၣ်ဖိတဲအီၤ ဒ့မုၣ် ယမ့ၢ်တဲနၤလၢယအိၣ်တၢ်လီၢ်တၢ်ကျဲနာ်က့ တမ့ၢ်လၢ နလဲၤကတုၤဘူးဒီး နတသ့ၣ်ညါဘၣ်ဘၣ် တဲဝဲဒၣ်. အဃိန့ၣ် ယအိၣ်ဖးယံာ်နီၤ. ဖဲန့ၣ်ဘျီန့ၣ် တၢ်တဲလၢတံၤထိၣ်ဖိန့ၣ် တဲဒၣ်ဒီးဒ့မုၣ်ဖိန့ၣ်, တၢ်ပိာ်မုၣ်ဖိန့ၣ် လီၤဂာ်လၢ ဒ်သိးမဲာ်ဘၣ်ပ့ၤဒီးယနၤဧၢ, လီၤဂာ်လၢအဲၣ်ဘၣ်လိာ်သးနီၤ, လီၤဂာ်လၢတၢ်ပိာ်မုၣ်ဖိန့ၣ် ကွၢ်အီၤဂ့ၤက့ၤနီၤ. ဖဲဘျီဒီး တၢ်မုၣ်ဖိန့ၣ်တဲအီၤ ကၠီဧၢ တဲဝဲဒၣ်, နကဲပှၤတမှံၤပှၤတပျီၤကါအံၤန့ၣ်နီၤ, နကမံကီးဝဲဒၣ်ဖဲန့ၣ် ပှဲၤသီပှဲၤနံၤပှဲၤနၤလဲၣ်နၤ. ဒီးတံၤထိၣ်ဖိတဲအီၤဒီး ယတသ့ၣ်ညါလီၤတံၢ်ဘၣ်ဒ့မုၣ်နီၤ, မ့ၢ်ပှၤလဲၤထီၣ်က့ၤလီၤကျဲ, ဒ်သိးပှၤလဲၤလၢကျဲမ့ၢ်ဂ့ၤမ့ၢ်ဘၣ် ပှၤဟးထီၣ်ဟးလီၤမ့ၢ်အိၣ်န့ၣ်, ယအဲၣ်ဒိးလဲၤ, ယအဲၣ်ဒိးလဲၤထီၣ်ဆူ တဲယိၤ, အဝဲဒီးပှၤကညီကီၢ်ဆၢလၢန့ၣ်တကပၤ, ယအဲၣ်ဒိးလဲၤထီၣ်ဆူ ယတခွါအိၣ်နီၤ. ဒီးယမ့ၢ်ထံၣ်လၢပှၤလ့ၣ်ထီၣ်လ့ၣ်လိၤမ့ၢ်အိၣ်, ယလဲၤဒီးပှၤကညီမ့ၢ်အိၣ်န့ၣ်နီၤ, ကျဲမ့ၢ်ဖျိန့ၣ်ဒုး ယအဲၣ်ဒိးလဲၤထီၣ်နီၤ. ယဆိကမိၣ်သးဒုးတအါသီဘၣ်နီၤ, အဃိန့ၣ်ဒုး ယတၢ်ဆူၣ်ဒီးအိၣ်က့ၤအဃိန့ၣ်ဒုး ယဆိကမိၣ်ယကဆူၣ်ဝဲယကူယကၤဝံၤမးနီၤ, ယကလဲၤထီၣ်နီၤ. ဖဲန့ၣ်ဒ့မုၣ်ဖိတဂၤန့ၣ် တဲအီၤဒီး ဒ့နၤဧၢ, တဲကၠီဧၢ, တဲဝဲဒၣ်, နက့ၤဟံးနတၢ်ဆူၣ်မး ခဲခဲန့ၣ်, နက့ၤဟံးနတၢ်ဆူၣ် ဘၣ်လၢယဆူၣ်တၢ်ဆၢကတီၢ်န့ၣ်ဒီး ယတၢ်ဆူၣ်ဘူးကဝံၤလံန့ၣ်အဃိန့ၣ်နီၤ, က့ၤဟံးနတၢ်ဆူၣ်, ယကဆူၣ်န့ၢ်စၢၤနၤ, ယဆူၣ်န့ၢ်စၢၤနၤမ့ၢ်ဝံၤဘျီန့ၣ် ယကပဲ ယကက့ၤပဲနၤလၢယဟံၣ်နီၤ, ယကက့ၤလိဃ့နၤလၢယတၢ်ပဲဘိအလိၤဝံၤဘျီန့ၣ်, တၢ်ပဲဘိမ့ၢ်ဃ့, နတၢ်ကူတၢ်ကၤမ့ၢ်ဃ့ဘျီန့ၣ် ဟဲနီၤ, ဟဲအီၣ်မ့ၤဒီးယၤဝံၤမး, ဟဲဟံးက့ၤနကူနကၤဒီး ဟဲအီၣ်မ့ၤဒီးယၤမ့ၢ်ဝံၤဘျီန့ၣ်, နတၢ်လဲၤမိၣ်န့ၣ်လဲၤနီၤ. ပှၤတံၤထိၣ်ဖိဒီးခိၣ်နူာ်ဒီး ထီၣ်လံ တၢ်ပိာ်မုၣ်ဖိတဂၤဒုး တဘၢဘၢညါနၤ, ကဆူၣ်န့ၢ်ညီလၢယကူယကၤဒီး တမီၢ်ဒုး တလိၣ်ဘၣ်, ယကက့ၤဟံးတၢ်ကူတၢ်ကၤတထံၣ်, ဒီးတံၤထိၣ်ဖိန့ၣ် ဖဲန့ၣ်န့ၣ် အဝဲဒၢထံတဘူၣ်န့ၣ်ပှဲၤထး, ဟဲက့ၤယီၤဝဲဒၣ်, ဟဲက့ၤယီၤဒီးဟဲက့ၤပာ်ဒၣ်လၢ ဖါတံၢ်တဂၤန့ၣ်ဟံၣ်ဘျီန့ၣ် အဝဲန့ၣ်ထုးထီၣ်ဝဲဒၣ်တၢ်ကူတၢ်ကၤလၢအဃံၣ်သ့ၣ်တဖၣ်နီၤ, ထုးထီၣ်ဝဲဒၣ်တၢ်ကူတၢ်ကၤလၢအဃံၣ်တၢ်, နဟးလၢကျဲတဲကပိာ်တီဟဲန့ၣ်န့ၣ် နဟးထီၣ်ဟးလီၤန့ၣ်နီၤ တၢ်ကူတၢ်ကဲန့ၣ်န့ၣ်, တဲဝဲဒၣ်နကပၢၤခးကနံၤခးဒုးဒၣ်နကူနကၤနၢဃံၣ်နၢဃိးနီၤ, ဖဲန့ၣ်အဝဲန့ၣ် ဟဲကၠီၤတၢ်ကူတၢ်ကၤလီၤ ဟဲဟ့ၣ်လီၤဝဲဒၣ်ဒ့မုၣ်ဖိတဂၤန့ၣ်နီၤ. ဒ့မုၣ်ဖိတဂၤန့ၣ်တဲအီၤဒ်အံၤနၤဧၢ, တဲကၠီဧၢနီၤ, တမ့ၢ်ဘၣ် ယကဆူၣ်န့ၢ်နၤမူနီၢ်လီၤ တဲဝဲဒၣ် တလိၣ်နကိၢ်ဘၣ်, နမ့ၢ်အဲၣ်ဒိးက့ၤလၢ နမ့ၢ်အဲၣ်ဒိးက့ၤအိၣ်ဘှံးအိၣ်သါ နမ့ၢ်က့ၤအဲၣ်ဒိးက့ၤအိၣ်လၢ နဟဲအိၣ်လၢမတၤဟံၣ်လဲၣ်န့ၣ်နီၤ, နမ့ၢ်အဲၣ်ဒိးက့ၤအိၣ်ဘှံးအိၣ်သါန့ၣ်က့ၤအိၣ် တဲဝဲဒၣ်, ယကဆူၣ်တခါန့ၢ်နၤ. ဖဲန့ၣ်ဘျီန့ၣ် ပှၤတံၤထိၣ်ဖိန့ၣ်တဲအီၤဒ်အံၤနၤ ဒ့မုၣ်ဧၢ, ယဟဲမံဝဲဒၣ်ဖဲဖါတံၢ်တဂၤန့ၣ်အဟံၣ်န့ၣ်, နကွၢ်ဖဲန့ၣ် အိၣ်ထံမူတရူးဖဲန့ၣ် တထူၣ်ဒီးဃီၤဖးဒိၣ်ဖးထီလၢအထီကတၢၢ်တထူၣ်န့ၣ် အခီၣ်ထံးဖဲန့ၣ်ထံၣ်ဧါ, ဟံၣ်ဖဲဒၣ်ဖျၢၣ်န့ၣ်လီၤ. ဖဲန့ၣ်ဘျီဒီးဒ့မုၣ်ဂၤန့ၣ် တဲဒၣ် တၢ်တံၤဂၤန့ၣ် ဒၣ်ပသ့ၣ်ညါတကဲလၢၤဝဲလဲၣ်, တၢ်အိၣ်တသဝီဃီဒီးပှၤဒ်ပသ့ၣ်ညါတကဲလၢၤဘၣ်နီၤ. ဖဲဘျီန့ၣ် တံၤထိၣ်ဖိသံကွၢ်ဝဲဒၣ်တၢ်ပိာ်မုၣ်တဂၤန့ၣ်နၤဧၢ, တဲဝဲဒၣ်ဒ့မုၣ်ဧၢ, တဲဝဲဒၣ် ပှၤကိးနမံၤကီကလဲၣ်နီၤ. တဲဝဲကၠီဧၢ, ယဲဒၣ်ဒုးပှၤကိးယၤယမံၤဒုး ပှၤတကိးယၤလီၤတိၢ်လီၤဆီဘၣ်နီၤ. အါတက့ၢ်န့ၣ် ယပၢ်န့ၣ်ကိးယၤလၢဒ့မုၣ်ဖိ, ယမိၢ်န့ၣ် အါတက့ၢ်ပှၤကိးယၤလၢဒ့မုၣ်ဖိ ဒ့မုၣ်ဖိနီၤ. သဝီဒီသဝီန့ၣ် နမ့ၢ်သံကွၢ်ထီၣ်ဒ့မုၣ်ဖိန့ၣ် အါတက့ၢ်ပှၤသ့ၣ်ညါလီၤနၤဧၢ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒုး တံၤထိၣ်ဖိန့ၣ် ဆိကမိၣ်လၢသးပူၤနီၤ, ဒ့မုၣ်ဖိ, ဒ့မုၣ်ဖိ, ပှၤနဒိၣ်တၢ်ဖးဂ့ၤညါနၤ ဒ့မုၣ်ဖိဧၢ, တဲနၤဒုးတဘူၣ်ဘၣ် ဘၣ်ဆၣ်နာ်က့ဒုး တလိၣ်ဘၣ်နၤ. ဒီးတၢ်ပိာ်မုၣ်ဖိန့ၣ် သံကွၢ်ဒီးနၤ ကၠီဧၢ နမံၤကီယၤလဲၣ်နၤ. ယဲဒုးပှၤကိးအမံၤညီဒိၣ်ဒီးကဲဒ့မုၣ်တဲဝဲဒၣ်, ပှၤကိးလၢအမံၤလၢထိၣ်ဖိလဲၣ်တဲဝဲဒၣ်. အီ ထိၣ်ဖိဧါ, မ့ၢ်ထိၣ်ဖိဒီးထိၣ်ဖိန့ၣ် ယတိၢ်နီၣ်တမံၤဘၣ်ဒၣ်ဟီနၤ ကၠီကၠီတဲဝဲဒၣ်. အ့ဒီး တံၤထိၣ်ဖိဒီး ဆိကမိၣ်ဒီး ဒ့မုၣ်ဖိဒီးကိးဒီးယၤလၢကၠီကၠီလီၤဒီး လၢာ်လံအီၤသ့ၣ်, OK OK OK. တံၤထိၣ်ဖိတဲအီၤ ကၠီဒ့မုၣ် တဲဝဲဒၣ်တမ့ၢ်ဘၣ် အဝဲဒၣ်ပတိၢ်ကီၢ်လိာ်သးနီၤ တဲဝဲဒၣ် ခဲမဟါကလၢဟါလီၤခီန့ၣ် ယမ့ၢ်မံဖဲန့ၣ် ယကလဲၤဟးအိၣ်ကိးနၤဒံးအီၤ တဲဝဲဒၣ်. ယကလဲၤဟးအိၣ်ကိးနၤအီၤ, ယကလဲၤဟံးက့ၤလၢတၢ်ကူတၢ်ကၤ မ့ၢ်ဃ့ဒီးဟါလီၤခီဆၢကတီၢ်ဘၣ်န့ၣ်ဘျီန့ၣ်နီၤ, ယကလဲၤဟံးက့ၤတၢ်ကူတၢ်ကၤနီၤ. ဖဲန့ၣ်ဘျီတံၤတိၢ်ဖိအဝဲဟဲက့ၤနၤဧၢ, ဟဲက့ၤလီၤတီၢ်ကၢ်လီၤပျိၢ်ဃဲကနး ဖဲန့ၣ်ဆၢကတီၢ်န့ၣ် ပှၢ်မုၢ်ဟဲထီၣ်လံနၤဧၢ တဘျီန့ၣ် ပှၤဒူဖိသဝီလၢသဝီပူၤသ့ၣ်တဖၣ်န့ၣ် ပှၤတဲသကိးပိၢ်သကိးတၢ် ပှၤကတၢၢ်ထီၣ်လံနၤဧၢ ပှၤတဲ ဖဲလဲၣ် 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 ဖဲလဲၣ်နၤ, ဖဲမနၤကၢဖဲ ပှၤအိၣ်ဟဲဝဲဒၣ်ဖဲ ပှၤအိၣ်ဖဲလဲၣ်တၢ်တဂၤန့ၣ် အဟဲဝဲဒၣ်ဖဲလဲၣ် တဲဝဲဒၣ်, လၢအအိၣ်ဟံၣ်ဖဲလဲၣ် ပှၤတဲအအိၣ်ဟံၣ်ဖဲန့ၣ် ဖဲန့ၣ်, တဘျီဒုး တံၤခိၣ်ဘိၣ်ဒီးဟဲခိးလၢအခိၣ်လံ တဲဝဲဒၣ်, အအဲၣ်ဒိးစါဒီးတံၤခိၣ်ဘိၣ်ယၤ တဲဝဲဒၣ်တနံၤညါန့ၣ် ဒီးတၢ်တဲလၢသဝီတဖျၢၣ်န့ၣ်အပူၤန့ၣ် ပှၤမ့ၢ်ဘူၣ်လိာ်သးန့ၣ် ပှၤသဝီတဖျၢၣ်န့ၣ် သဝီပ့ၣ်လ့က့ၤလီၤနီၤ. တံၤခိၣ်ဘိၣ်မ့ၢ်ဖုလီၤန့ၣ် ပှၤသဝီဒီသဝီန့ၣ် ပီၢ်လီၤခံဒီသဝီ, ဒ်သိးပှၤနာ်ဝဲဒၣ်တံၤခိၣ်ဘိၣ်မး. ပှၢ်ဖဲန့ၣ်ဘျီဒီး တံၤခိၣ်ဘိၣ်ပှၤပာ်လၢနၢ်လ့ခိၣ်ဘၣ်သ့, မ့ၢ်ခံဆၢကတီၢ်ဒီး ပှၤကိးနၢ်ကလ့ခိၣ်ယၤန့ၣ်နီၤ. ဖဲန့ၣ်ဒီး ပှၢ်တံၤခိၣ်ဘိၣ်န့ၣ် လဲၤဟဲခိးလီၤဃာ်ဝဲဒၣ်တံၤထိၣ်ဖိခိၣ်မူနီၢ်ဟံၣ်လီၤနၤဧၢ. ဖဲန့ၣ်ဘျီဒုးနီၤ မ့ၢ်ဘၣ်တဲန့ၣ် တံၤထိၣ်ဖိန့ၣ် ပှၤဟဲကိးလီၤ ပှၤဟဲဃ့ဘူၣ်ဝဲ ပှၤတဲအီၤ ဟဲလီၤဟီ တဲဝဲဒၣ်, တၢ်ဖိဒိၣ်ဧၢ ဟဲလီၤ, နဖါတံၢ်ဒီးနခိးနခိၣ်လံ တဲဝဲဒၣ်, နသုကဘူၣ်လီၤသုသးယါ, သုမ့ၢ်ဘူၣ်ဒီးဘူၣ်, သုမ့ၢ်ယါဒီးယါလီၤကွၢ်သုသးန့ၣ် တဲဝဲဒၣ်. ဖဲန့ၣ်ဘျီန့ၣ်ဒုး တံၤထိၣ်ဖိပှၤကိးလီၤ အါထံၣ်အါထံၣ်အါထံၣ်လီၤ, ဟံၣ်ကစၢ်ဖဲဟံၣ်တဖျၢၣ်န့ၣ်အပူၤန့ၣ် တၢ်တဲအီၤ, ဖိဒိၣ်ဧၢ, နဲဒုးနမ့ၢ်တလဲၤလီၤဘၣ်ဒုးတသ့လၢၤဘၣ်, ဘၣ်မနုၤဃိလဲၣ် တံၤခိၣ်ဘိၣ်န့ၣ် ခိးလီၤနခိၣ်လံနီၤ ဖါတံၢ်တၢ်န့ၣ်, အဲၣ်ဒိးစါကွၢ်နၤ တဲဝဲဒၣ်အဃိန့ၣ်ဒုး, အဝဲဒၣ်န့ၣ်ဒုး တမ့ၢ်ယါလၢပှၤအၢပှၤသီထဲန့ၣ်အံၤဘၣ်နီၤ. နမ့ၢ်နမၤအၢအီၤဒိၣ်ဒိၣ်မုၢ်မုၢ်န့ၣ် အမၤနၤမုၢ်နၤနၤအံၤန့ၣ် တမၤသံနၤဘၣ်, ဒီးစါကွၢ်ဝဲဒၣ်ဒီးနတၢ်သ့တၢ်ဘၣ်လီၤနီၤ. အီ တံၤထိၣ်ဖိမ့ၢ်ဆိကမိၣ်ယါန့ၣ် ဆိကမိၣ်ယါန့ၣ် အီ မ့ၢ်ကန့ၣ်ဒုးဘၣ်နီတမံၤဘၣ်နီၤ. တံၤထိၣ်ဖိန့ၣ်လဲၤလီၤသွါနၤဧၢ, လဲၤလီၤဒီးအယီၢ်ဒ့လိၤဒီးအဒီတဘ့ၣ်နၤ, လဲၤလီၤနီၤ. လဲၤလီၤလၢတံၤထိၣ်ဖိန့ၣ် ကွၢ်ဝဲပှၤကညီဒူၣ်ပှၤသဝီဒီသဝီဒီး ပှၤကညီဒူၣ်ရးလံနၤ. ပှၤဝဲလီၤညါဝၤဂီၤကျီၤဝဲဒၣ်ဖဲလၢ တၢ်သဝီတဖျၢၣ်န့ၣ် အိၣ်ဝဲဒၣ်ဒီးပှၤဂဲၤလိာ်ကွဲလီၢ်ဒ်သိးပှၤထူဘီလိမ့ၢ်, ပှၤထူမၤအိၣ်သၣ်မ့ၢ် ပှၤထူဃီသၣ် ပှၤဂဲၤလိာ်ကွဲဘီလိအလီၢ်မ့ၢ် ပှၤပှီၢ်ဘီမ့ၢ်ဒၣ်ဒုးအလီၢ် တၢ်လီၢ်ဖးလဲၢ်ဝဲန့ၣ်တတီၤအံၤနၤဧၢ. ဖဲန့ၣ်ဘျီဒီးတံၤထိၣ်ဖိန့ၣ် အဝဲန့ၣ်လဲၤလီၤတုၤဖဲန့ၣ်လီၤ ဝဲပှၤကွၢ်ဒီဖှဲးနီၤ. ပှၤကွၢ်ဒီဖှဲးလီၤဒီး အဝဲကၠီၣ်ထံသးအံၤနၤဧၢ, တၢ်အံၤဒုး ခဲကၢၢ်ဒီးဒ့မုၣ်ဖိဒီး, ဒ့မုၣ်ဖိဒီး အဝဲကဟဲကွၢ်နၤကက့ၤသု ခဲကၢၢ်န့ၣ်ဒုး ခဲကၢၢ်ဒီး ယဟးမၤသးယါဒုးတဂ့ၤဘၣ်လဲၣ် အဝဲဆိကမိၣ်လီၤသး. အဟ့ၣ် ဖဲန့ၣ်ဘျီဒုး ပှၤအါဒံအါဂၤပှၤတဲလံနၤဧၢ ဟဲလီၤ ဖိဒိၣ်ခွါဧၢ ဟဲလီၤ, ဒီးသဝီသးပှၢ်န့ၣ်လဲၤလီၤလံနီၤဖဲန့ၣ်. ဖဲန့ၣ်ဘျီဒီးတံၤထိၣ်ဖိလဲၤလီၤန့ၣ် ပှၤတဲအီၤ ဖိဒိၣ်ခွါဧၢ ဘ့ၣ်လီၤနထၢၣ်သု ပှၤတဲအီၤ, နဘူၣ်တၢ်ဒီး နမၤဒီးထၢၣ်ဒီးမ်ဒုး ပကွၢ်ကဂ့ၤဝဲလံနၤ. အါ တံၤထိၣ်ဖိတဲဒၣ် လိၣ်ဘၣ် တဲဝဲဒၣ် ယထၢၣ်တအိၣ် ယထၢၣ်ထူထၢၣ်က့မး, ယတအဲၣ်ဒိးဘ့ၣ်လီၤဘၣ်အဃိန့ၣ်. ဒီးပှၤတဲ တံၤထိၣ်ဖိတဲလၢ ဖါတံၢ် နကဘူၣ်ဒီးယၤဒုး နကအဲၣ်ဒိးပာ်ယၤခီပညီယၤလဲၣ်နၤ, နအဲၣ်ဒိးစါကွၢ်ယၤလဲၣ် တဲဝဲဒၣ်. နကကျီဧါ, ကျီယၤဒံး ဟဲကျီနၤ. ဝဲတံၤထိၣ်ဖိဒုး အဝဲတဲဝဲဒၣ်ဖါတံၢ်တံၤခိၣ်ဘိၣ်န့ၣ် ဟဲကျီတဲဝဲဒၣ်, ဟဲကျီယၤ. တံၤခိၣ်ဘိၣ်န့ၣ် ထုးထီၣ်ညါနးဘုလၣ်ဖးထီတဘ့ၣ်နီၤ. အဝဲထုးထီၣ်ညါနးဘုလၣ်တဘ့ၣ်လီၤန့ၣ် ဟဲကျီပသ့ၣ်ဝဲဒၣ်တံၤထိၣ်ဖိန့ၣ်နီၤ. ကျီပသ့ၣ်တံၤထိၣ်ဖိန့ၣ် ဆွံ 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 ကျီဝဲဒၣ်လၢသးအီၣ်သူန့ၣ်နီၤ, ကျီဝဲဒၣ်လၢသူၣ်လၢသးန့ၣ်, ကျီပသ့ၣ်တံၤထိၣ်ဖိဒီးတၢ်ဘၣ်နီတထံၣ်နီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတံၤထိၣ်ဖိန့ၣ်, တံၤခိၣ်ဘိၣ်န့ၣ်နီၤ, အဝဲန့ၣ်ကျီဆၢကတီၢ်န့ၣ်, တၢ်တဲဒီးဝဲဒၣ်လၢတံၤခိၣ်ဘိၣ်တဂၤန့ၣ် အဖိမုၣ်န့ၣ် တမ့ၢ်ဒီးလၢပှၤဂုၤပှၤဂၤဘၣ်နီၤ. မ့ၢ်ဝဲဒၣ်ဒ့မုၣ်ဖိဖဲတဂၤဃီလၢတၢ်ဆှုၣ်နၤအကူအကၤတဂၤန့ၣ်လီၤ. ဒီးဖဲန့ၣ်ဘျီဒုးမ့ၢ်ဘၣ်တဲန့ၣ် ဒ့မုၣ်ဖိတဂၤန့ၣ် ကွၢ်ကၠူၣ်ဝဲဒၣ်လၢ ထိၣ်ဖိန့ၣ် တံၤထိၣ်ဖိန့ၣ် တံၤခိၣ်ဘိၣ်ကျီလဲၤလိနီၤ, ကျီကျီကျီန့ၣ် အဝဲပျဲၢ်ညီသး ဖြဲး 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 ပ့ၢ်ညီဖြး ဖြး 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 ဖြးနီၤ. ပှၢ်ပှၤကျီဘိဘိန့ၣ် ပှၤကျီတန့ၢ်ဘၣ်နၤဧၢ ပှၤန့ၣ်, ပှၤကျီဘိဘိ ပှၤကျီတဘၣ်ဘၣ်နီၤ. ပှၢ်တံၤခိၣ်ဘိၣ်ဒုးလီၤဘှံးသွါ, တံၤခိၣ်ဘိၣ်ဒုးလီၤဘှံးသွါလီၤ တံၤခိၣ်ဘိၣ်တဲဝဲဒၣ်ပှၢ် ဖိဒိၣ်ခွါဧၢ တဲဝဲဒၣ်နၤတဂၤဒုး ဖဲသဝီပူၤဖဲဒ်သိးလၢယအိၣ်ဖဲနီၤ, ပှၤဟဲဒီဒူၣ်ဒီထၢလၢပှၤဘူၣ်ဒီးယၤန့ၣ်, အါတက့ၢ်လၢပှၤလီၤကီးဒ်နီၢ်ဂၤဒဲးလီၤ. မ့မ့ၢ်လၢနၤတဂၤဒုး ယတဲယၤဂ့ၢ်တဘၣ်လၢၤဘၣ်နီၤ, ယတဲယၤဂ့ၢ်တဘၣ်လၢၤဘၣ်အဃိန့ၣ်န့ၣ် ယတအဲၣ်ဒိးကျီဘှံးအသးလၢနၤလၢၤဘၣ်နီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢတံၤခိၣ်ဘိၣ်အဖိမုၣ်လၢအမ့ၢ်ဝဲဒၣ်ဒ့မုၣ်ဖိန့ၣ်နီၤ, တုၤမ့ၢ်လၢအပၢ်န့ၣ် ကျီဝဲဒၣ်တံၤထိၣ်ဖိ အကျီဝဲဒၣ်ထိၣ်ဖိတဂၤန့ၣ် ကျီဝဲတဘၣ်ဘၣ်, ကျီညါတုၤလၢအလီၤဘှံးလီၤတီၤကျီဝဲတဘၣ်ဘၣ်န့ၣ်နီၤ. ဖဲလီၤဒ့မုၣ်ဖိန့ၣ်ဒုး ပှၢ် ဆိကမိၣ်လံနၤဧၢ, ပှၢ်ပှၤတဂၤဒုး တမ့ၢ်ပှၤကလီကလီမုၢ်နီၤ, ပှၤတဂၤတမ့ၢ်ပှၤကလီကလီဘၣ်နၤ, ယပၢ်ဒၣ်လဲာ်မး ယနာ်အီၤယပၢ်နီၤ, ယပၢ်န့ၣ်မ့ၢ်ပှၤလၢအဖျဲးကတၢၢ်ဝဲဒၣ်ဖဲသဝီတဖျၢၣ်ပူၤနာ်က့န့ၣ်နီၤ, ယပၢ်မးကျီတဘၣ်ဘၣ်နီၤ, အဃိန့ၣ်ဒုး ပှၤတဂၤဒုး တမ့ၢ်ပှၤကလီကလီဘၣ်နီၤ. ဒီးဖဲန့ၣ်ဘျီန့ၣ်ယါနီၤ, မ့ၢ်ဘၣ်ဃးလၢတံၤထိၣ်ဖိန့ၣ် အဝဲန့ၣ် ဟဲဃီၤဆူတံၤခိၣ်ဘိန့ၣ် တဲဝဲဒၣ် တံၤဧၢ တဲဝဲဒၣ် နကျီပှဲၤဘၣ်လီၤနီၤ, နသ့ၣ်ညါဘၣ်လံ တဲဝဲဒၣ်, နမ့ၢ်ကျီဆဲးနာ်က့ၤသ့ၣ်ဒုး တမ့ၢ်လၢနကျီကဘၣ်လၢၤဘၣ်နီၤ, နကျီညါတမီၢ်အံၤဒုး ယသ့ၣ်ညါဒုး ယသ့ၣ်ညါလၢနလီၤဘှံးလံနီၤ. ပှၤတံၤခိၣ်ဘိန့ၣ် နူၤဆဲးဝဲဒၣ်တံၤထိၣ်ဖိန့ၣ်ဃဲနၤဧၢ, နူၤဆဲးဒၣ်တံၤထိၣ်ဖိဃဲနၤ တဲဝဲဒၣ် အါ ဖိဒိၣ်ခွါနၤဒုး နတမ့ၢ်ပှၤကလီကလးဘၣ်တံၤတဲ, ဖါတံၢ်တိဘူးဘၣ်ပှၤညီတဘျုးဂၤညါနီၤ, အဃိန့ၣ် ပှၤတဒ်သိးနၤနီတဂၤဒံးဘၣ်နီၤ. ဖဲမနၤကနၤက့နီၤ, ယမၢစးဝဲပှၤဖိသၣ်ခွဲးနၤဒီးကျိန့ၣ်နီၤ, ခီဖျိလၢပှၤဖိသၣ်သ့ၣ်တဖၣ်န့ၣ် ဟဲက့ၤတဲယၤလၢသးခွဲးနၤဒီးကျိန့ၣ် ကျိတပိၢ်ဘၣ်နီၤ. အဃိန့ၣ် ခဲခဲနာ်က့န့ၣ် ယနာ်သပှၢ်ကတၢၢ်လၢယသ့ၣ်ညါလံနီၤ, နၤနဖး နတၢ်ဂ့ၤတၢ်ဝါအိၣ်ဒီးနၤဖးဒိၣ်တခါညါ အဃိန့ၣ်ဒုး ဖါတံၢ်ပတြၢၤနၤလီၤမး တဲဝဲဒၣ် ဖါတံၢ်ပတြၢၤနၤလီၤ. ဖဲန့ၣ်ဘျီဒီး တံၤခိၣ်ဘိန့ၣ် နူၤဆဲးဝဲဒၣ်တံၤထိၣ်ဖိဃဲနီၤ ဖဲန့ၣ် ပှၤဒီသဝီန့ၣ်ဒုး ပှၤဒဲန့ၢ်ဝဲဒၣ်တံၤထိၣ်ဖိစုပြးပြးနီၤ. တံၤခိၣ်ဘိန့ၣ် ဒဲန့ၢ်ဝဲဒၣ်တံၤထိၣ်ဖိစုပြးပြး ဖဲန့ၣ်ဒုး ပှၤတဲ ဖိဒိၣ်ခွါတဂၤဒုး တမ့ၢ်ပှၤယိယိဖိဘၣ်နီၤ, မ့ၢ်ပှၤလၢအဖးဖျဲးတဂၤညါနီၤ ပှၤတဲ, တၢ်သ့တၢ်ဘၣ်ဒီးတၢ်ဂ့ၤတၢ်ဝါန့ၣ် အိၣ်ဒီးအဖးဂ့ၤတခါနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဟါလီၤခီလံ, ဟါလီၤခီလံန့ၣ် တံၤထိၣ်ဖိအဝဲန့ၣ် ဟဲက့ၤထီၣ်လၢဟံၣ်ပူၤဃဲ ပှၤက့ၤလၢပှၤဟံၣ် ပှၤဃီပှၤဒၢးပှၤလီၢ်တဂၤတဂၤ, ဟါလီၤခီလၢန့ၣ် တံၤထိၣ်ဖိန့ၣ် ဒ့မုၣ်ဖိဟဲလၢအအိၣ်နၤဧၢ, ဒ့မုၣ်ဖိဟဲလၢအအိၣ်ဘျီန့ၣ် ဒ့မုၣ်ဖိတဲအီၤ ကၠီဧၢ တဲ လဲၤအီၣ်မ့ၤဒီးယၤနီၤ, တၢ်ဘၣ်လၢမုၢ်ဟါလီၤဆၢကတီၢ် ပှၤကအီၣ်မ့ၤအီထံဆၢကတီၢ်လံနီၤ. ဖဲန့ၣ်န့ၣ် ဒ့မုၣ်ဖိန့ၣ် ဟဲကိးဝဲဒၣ်တံၤထိၣ်ဖိဃဲ, တံၤထိၣ်ဖိဒီး ပိာ်ထီၣ်ပှၤဖိမုၣ်ခံန့ၣ် ကဲနဲၣ်တီနဲၣ်တီနဲၣ်နီၤ, လဲၤလံ, လဲၤလၢပှၤဟံၣ်န့ၣ်, လဲၤလၢပှၤဟံၣ်ဘျီဒီး ပှၤတံၤခိၣ်ဘိန့ၣ် အိၣ်လၢဖးကွၢ်ထံးန့ၣ် တတဲထီၣ်ခီၣ်ဒ့ထဲထဲအီၣ်ဒီးမီၢ်ကျိဃဲဃဲနၤဧၢ. တုၤမ့ၢ်လၢတံၤထိၣ်ဖိလဲၤပၢၢ်ထီၣ်ထံဃီန့ၣ်ယါ, တံၤခိၣ်ဘိဂဲၤဆ့ၣ်နီၤသွါတဘျီဃီနီၤ. တံၤခိၣ်ဘိဆ့ၣ်နီၤသွါကဒါရဲတဘျီဃီန့ၣ် တံၤခိၣ်ဘိတဲအဖိဒိၣ်ခွါဧၢ, ဟဲဆ့ၣ်နီၤလံ တဲဝဲဒၣ်, ဟဲအီၣ်တဘျုးဒၣ်ယၤဒီးဖါတံၢ်လံအံၤ, ဟဲမံနီၤအိၣ်ဘှံးအိၣ်သါ ဟဲအူကလံၤတဲသကိးဒၣ်ဘှဲဘှဲ, ဟဲအူကလံၤ, ပကအူကလံၤကီၣ်ကးအ့ဂ့ၤဝဲဒၣ်နၤဧၢ တဲဝဲဒၣ်. ဖဲန့ၣ်ဘျီဒီး တံၤထိၣ်ဖိန့ၣ်လဲၤဃီၤလၢတံၤခိၣ်ဘိန့ၣ် အူသကိးဝဲဒၣ်ကလံၤ ပိၢ်သကိးတဲသကိးဒၣ်ဘှဲဘှဲနၤဧၢ, ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢပိၢ်သကိးတဲသကိးဒၣ်ဘျီန့ၣ်နီၤ, တံၤခိၣ်ဘိန့ၣ်သံကွၢ်ဝဲဒၣ်တံၤထိၣ်ဖိန့ၣ် တဲဒၣ်, တၢ်ဖိဒိၣ်ဧၢ, နဲဒၣ်အံၤမ့ၢ်နကလဲၤကီးဖဲလဲၣ်နီၤ. တံၤထိၣ်ဖိန့ၣ်တဲအီၤဒ်အံၤနၤဧၢ, ဖါတံၢ်, ယဆိကမိၣ်ယကလဲၤထီၣ်လၢယတခွါအိၣ်လၢကီၢ်ဆၢန့ၣ်နီၤ. ယကလဲၤထီၣ်လၢယတခွါအိၣ်လၢကီၢ်ဆၢဘျီဒီး ယတခွါယတတိကိၢ်ဘၣ်ဖးယံာ်လံနီၤ, အဃိန့ၣ်ဒီး ယကဘၣ်လဲၤထီၣ်ဃုကဒါက့ၤအီၤ, ယကလဲၤဟးအိၣ်လၢအတၢ်လီၢ်တၢ်ကျဲနီၤ. မ့မ့ၢ်လၢယမိၢ်ယပၢ်ဒ်န့ၣ် မ့ၢ်ဝဲဒၣ် အသံဖးယံာ်လံနီၤ, ယမိၢ်ဒီးသံ ယပၢ်ဒီးသံလံ, အဝဲဒၣ်န့ၣ် မ့ၢ်ဝဲဒၣ်လၢပယီၤမၤအၢမၤသီဒီးပယီၤမၤသံအီၤန့ၣ်လီၤနီၤ. တံၤခိၣ်ဘိန့ၣ်တဲအီၤလၢ ဒီးဖိဒိၣ်ခွါဧၢနၤ, ဒီးနၢ်ဟူဘၣ်န့ၣ် ဟံၣ်ဖိဃီဖိအဂ့ၢ်အကျိၤယါအံၤဒီး သူၣ်တမုာ်သးတမုာ်ယိာ်နၤယဲဘၣ်, လဲၤအီၣ်မ့ၤ လဲၤအီၣ်မ့ၤ, နဒ့မုၣ်ခွဲးလီၤနၤမ့ၤလံ လဲၤအီၣ်မ့ၤနီၤ. ပှၤတံၤထိၣ်ဖိန့ၣ် အဝဲလဲၤအီၣ်မ့ၤဒီးပှၤဖိမုၣ်ဃဲကနၤ, အူကလံၤဖဲန့ၣ်ဃဲဃဲနီၤ, အဝဲထိၣ်ဖိန့ၣ် အူကလံၤဒီးဒ့မုၣ်ဖိဃဲဃဲ, တဲသကိးဒၣ်နံၣ်နူနံၣ်နူဖဲဘျီန့ၣ် တံၤထိၣ်ဖိအီၣ်မ့ၤခီခီကွၢ်စူၣ်ဒီးပှၤပၢ်တခီခီနၤဧၢ, ပှၤကွၢ်ဝဲဒၣ်ပှၤပၢ်တခီခီဒီး အီၣ်မ့ၤခီခီဒ်သိး မ့ၢ်ကတဲဘၣ်ဃးလၢတၢ်အဲၣ်တၢ်ကွံအဂ့ၢ်ဒီး တဲကဘူးက့ဧါ, မ့ၢ်ဘၣ်တဲမ့ၢ်တဘၣ်တဲဘၣ်လဲၣ် တၢ်အံၤခဲကၢဒီးပှၤပၢ်ဒီး ဘၣ်ဒီးလၢ ပှၤပၢ်ပှၤကိးလၢနၢ်လံၤခိၣ်ညါဒီး တဲကလံကလံခဲကၢ ညီဘၣ်ဘူၣ်လံတၢ်အံၤဒီး, ဖဲန့ၣ်တကၠိဖိန့ၣ် တံၤထိၣ်ဖိန့ၣ် ပှၤကွၢ်ပှၤပၢ်မဲာ်တဒၢနီၤ, ပှၤပၢ်ဃၣ်ပှၤခိၣ်လၢတၢ်ဃၢၤတစဲး, အီၣ်မီၢ်ကျိဖှါဖှါဆၢကတီၢ်န့ၣ် တံၤထိၣ်ဖိတဲဒၣ်ဒ့မုၣ်ဖိန့ၣ် ဒ့မုၣ် တဲဝဲဒၣ် မ့ၢ်နတၢ်အဲၣ်တီအိၣ်ကီးလံဧါနီၤ. လၢအသံကွၢ်နၤန့ၣ်တထံၣ်ဃီန့ၣ် တံၤခိၣ်ဘိဂဲၤဆၢထၢၣ်ဖျါ, ဟ့ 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 နသံကွၢ်မနုၤလဲၣ် တဲဝဲ, ဖိဒိၣ်ခွါ နသံကွၢ်မနုၤလဲၣ်, နဟးသံကွၢ်တၢ်န့ၣ်တဂ့ၤသိး တဲဝဲ, နဟဲပှၤဒုးအီၣ်နၤမ့ၤ ပှၤဒုးအီၣ်နၤထံလံဒီး နဟးသံကွၢ်ကြီတၢ်န့ၣ်တဂ့ၤသိး. ပှၢ်ဖဲန့ၣ်ဒုး ဒ့မုၣ်ဖိန့ၣ် ကွၢ်ဒီးအဝဲထိၣ်ဖိမဲာ်န့ၣ်, ကွၢ်ဒီးအဝဲတံၤထိၣ်ဖိမဲာ်န့ၣ် မိၢ်လံ မိၢ်လံ, တဲဒၣ်ယပၢ်န့ၣ် ဟးတဲတၢ်န့ၣ်လဲၣ်. ဖိမုၣ်, တမ့ၢ်ဘၣ် တမ့ၢ်ဘၣ် နဟးတဲယၤန့ၣ်တမ့ၢ်ဘၣ်, ယဟးတဲတၢ်ယၤန့ၣ်တမ့ၢ်ဘၣ်, ယတဲနၤလံနီၤ, ပှၤပိာ်ခွါန့ၣ် နမ့ၢ်ဃုန့ၣ်နီၤ, နကဘၣ်ဃုလၢယဘၣ်သူၣ်ဘၣ်သးနီၤ, တကးဒံးဘၣ်နာ်က့န့ၣ် ကဘၣ်စၢကွၢ်ဒီးယၤမ့ၢ်မူနီၢ်မ့ၢ်ဝံၤဘၣ်နီၤ, အဃိန့ၣ် ယတဲနၤလံနဟူဧါ. ဒီးအဖိမုၣ်တဲဒီး ပၢ်ပၢ်ဒီး တမ့ၢ်ဘၣ် တၢ်တနံၤညါဒီး နစးပသ့ၣ်ဒီးကၠီတဂၤ အဲၣ်ဒိးတနံၤဒီး နလီၤဘှံးလီၤတီၤတဘၢဘၢန့ၣ် တုၤညါလၢနကၠီထီၣ်နဒီတဘ့ၣ်န့ၣ်မးန့ၣ် နကၠီထီၣ်နစုတန့ၢ်လၢၤဘၣ်န့ၣ်, ဒီးနကဘၣ်စးဂ့ၤလၢမနုၤတကွဲးလဲၣ် တဲဝဲဒၣ်. ဖဲဘျီဒီးအပၢ်န့ၣ် အိၣ်ဘှ့ၣ်သွါ တံၤခိၣ်ဘိန့ၣ် အိၣ်ဘှ့ၣ်သွါ, တကၠိဖိအီၣ်မီၢ်ဖှါဖှါနံၤညါ ဟဲဟဲဟဲ အလါလါ ပှၤတဂၤဒုး ပှၤဖးပ့ၢ်ယဲၢ် အဃိန့ၣ်ဒုး နာ်က့ဒုးတဝံၤဒံးဘၣ်နၤ, မ့ၢ်အဲၣ်ယဒီးယဖိမုၣ်ဒုး ကဘၣ်ဆါကွၢ်တၢ်တမံၤမ့ၢ်ဝံၤမး, ကဘၣ်ဆါကွၢ်တၢ်တယၤတမံၤမ့ၢ်ဝံၤမး တဲဝဲဒၣ်. ဖဲန့ၣ်ဘျီဒုး ပှၤဒ့မုၣ်ဖိန့ၣ်တဲဘၣ် အဝဲထိၣ်ဖိန့ၣ်တဲ, ကၠီကၠီဧၢ တဲဝဲဒၣ်, လၢန့ၣ်နၢ်ဟူဧါ, နဖါတံၢ်တဲဒၣ်နၢ်ဟူဧါ, နဘၣ်ဆါကွၢ်တၢ်မနုၤတမံၤခံမံၤဒ်လဲၣ်ဒုး တသ့ၣ်ညါဘၣ်နာ်က့ဒီး အဲၣ်ဒိးလၢနကဆါကွၢ်တၢ်ဒ်နၤ. တၢ်တဲထိၣ်ဖိန့ၣ် မဲဘၣ်ပ့ၤဒီးဒ့မုၣ်ဖိတၢ်န့ၣ် မဲဘၣ်ပ့ၤညီမူနီၢ်ဒ်သိးလၢ ဒ်သိးတအဲၣ်ဒိးလဲၤနီၣ်လိၣ် တအဲၣ်ဒိးက့ၤနီၣ်လိၣ်လၢၤဘၣ် တၢ်ဖိစၢ်န့ၣ်, အဲၣ်ဝဲမ့ၢ်န့ၢ်န့ၣ် ကအဲၣ်လိာ်ညီဝဲန့ၣ် အတၢ်ဖိစၢ်န့ၣ်နီၤ. ဖဲလီၤဒုး အဝဲသ့ၣ်ခံဂၤန့ၣ် အီၣ်မ့ၤတဲသကိးတၢ်ဝံၤလီၤန့ၣ် တံၤခိၣ်ဘိန့ၣ်ကိးဝဲဒၣ် အဝဲ ထိၣ်ဖိန့ၣ် တဲဒၣ် ဖိဒိၣ်ခွါဟဲဃီၤလံ တဲဝဲဒၣ်, ဟဲဃီၤဘၣ်, ဟဲအီၣ်ဘျုးတၢ်ယါတဲသကိးတၢ်အူကလံၤဖဲတစဲး, ယကမၢနၤတၢ်တမံၤမ့ၢ်ဝံၤမးန့ၣ်, နမ့ၢ်လီၤကီဘၣ်သးလၢယဖိမုၣ်ဒီး မ့မ့ၢ်ဘၣ်ဃးသုတၢ်ဟဲဝံၤခီန့ၣ်ဒီး ယကဟ့ၣ်လီၤဒၣ်ဝဲနၤလၢယဖိမုၣ် တဲဝဲ. ဖဲန့ၣ်ဘျီဒုး တံၤထိၣ်ဖိန့ၣ် ကၠီထံသးယံနၤဧၢ, မ့ၢ်ပှၤတဂၤမ့ၢ်ကမၢပသ့ၣ်ယၤမတၤတခါလဲၣ်. ဖဲဘျီန့ၣ် တံၤခိၣ်ဘိတဲအီၤဒ်နၤဧၢ, ဟဲဃီၤ ဖိဒိၣ်ခွါ, ဖါတံၢ်အဲၣ်ဒိးမၢဘၣ်သးလၢနကလဲၤဃ့န့ၢ်က့ၤဖါတံၢ်ကမၢ်နီၤ. ဖါတံၢ်ဒီးကမၢ်ဒီး ဘၣ်ဃးလၢ ပှၤကမၢ်အီၤဒီးဖါတံၢ်ဒီး ဘၣ်ဃးလၢတလၢၤဖုပှၢ်တဂၤန့ၣ်န့ၣ်, အဝဲဒၣ်န့ၣ် ကမၢ်အီၤဒီးဖါတံၢ်န့ၣ် ဖးယံာ်လံနီၤ. ခဲခဲတဘျီန့ၣ် စးထီၣ်လၢဟဲဟံးလိၢ်ဖါတံၢ်စ့ဝံၤလီၢ်ခံန့ၣ်န့ၣ် တလၢၤဖုပှၢ်တဂၤန့ၣ်နီၤ, အဝဲက့ၤတ့ထီၣ်က့ၤဟံၣ်တ့ထီၣ်က့ၤအဃီ တကးဒံးဘၣ်န့ၣ်နီၤ, အိၣ်ဒီးခ့ အိၣ်ဒီးပျဲၢ် အိၣ်ဒီးဘီၣ် အိၣ်ဒီးကသ့ၣ် အိၣ်ဒီးကဆီလံတဘျီညါန့ၣ်. အဃိန့ၣ်န့ၣ် ဖါတံၢ်တဲ မ့ၢ်သ့မ့ၢ်ညီန့ၣ် လဲၤဃ့န့ၢ်စၢၤက့ၤဖါတံၢ်စ့တစဲးနီၤ. နာ်က့ဒီးဖါတံၢ်ကလဲၤပိာ်နခံ တဲဝဲဒၣ်. ဒီးတံၤထိၣ်ဖိတဲအီၤဒီး သ့မးလဲၣ် တဲဝဲဒၣ် ဖါတံၢ်တၢ်ခါန့ၣ် တမ့ၢ်တၢ်ကီတၢ်ခဲဘၣ်, တမ့ၢ်တၢ်ကီတၢ်ခဲဘၣ်နီၤ. အဃိန့ၣ်ဒုး နာ်က့န့ၣ် တချုးလၢနလဲၤဒံးဘၣ်န့ၣ် ဖါတံၢ်ကမၢဝဲနၤတၢ်တမံၤနီၤ. ဖါတံၢ်ကမၢဝဲနၤတၢ်တမံၤအံၤ, ဖါတံၢ်ဒၢးခိၣ်မ့ၢ်ဧါ နခွ့စးဝဲကပၤ တဲဝဲဒၣ်. ဝ့ၢ် ထိၣ်ဖိဒ်အဝဲတံၤထိၣ်ဖိန့ၣ် အကွၢ်လီၤဝဲဒၣ်တံၤခိၣ်ဘိဒီး မၢတၢ်မလးလံနီၤ. ဟံၣ်ခိၣ်ဒီးတခွ့ညီဒဲးပၢ်, ခွ့ဘၣ်ပၢ်လဲၤတၢ်တခါ, ဟံၣ်တဖျၢၣ်အခိၣ်ဖးထီညါန့ၣ်, တၢ်မၤ အဝဲသ့ၣ်အိၣ်တၢ်လီၢ်တတီၤန့ၣ် ဟံၣ်ပှၤတ့ဟံၣ်န့ၣ်နီၤ, တမ့ၢ်လၢဟံၣ်ခိၣ်ထီထဲန့ၣ်ဘၣ်. နာ်က့န့ၣ် အါတက့ၢ်လၢဟံၣ်ခိၣ်ဒီး အါတက့ၢ်လၢတထီဒိၣ်ထီဆံးနီၤ. ဖဲလီၤတံၤထိၣ်ဖိန့ၣ် အဝဲတဲနၤ ပှၤဖါတံၢ်တၢ်တခွ့ပသ့န့ၣ်ဟံၣ်ခိၣ်ဟါ, တခွ့ကဘၣ်ပၢ်ဒီး ဖိဒိၣ်ခွ့တၢ်န့ၣ်ဒုး ဖိဒိၣ်အၢၣ်လီၤနၤဘူၣ်ဘၣ်လဲၣ်နၤ. ဟ့ၣ်စးဝဲသ့ တဲဝဲဒၣ် နစးဝဲမ့ၢ်ဝံၤမးသ့, ဖါတံၢ်ကကွၢ်စးဝဲနၤထံၣ်နၤ. ဖဲလီၤန့ၣ် ဒ့မုၣ်ဖိတဲအီၤ ကၠီဧၢ တဲဝဲဒၣ်, နမ့ၢ်လီၤကီယၤဒုး နကဘၣ်မၤဒ်သိးယပၢ်တၢ်ဘၣ်သးဒ်အန့ၣ် တဲဝဲဒၣ်. ပှၢ်ဖဲန့ၣ်တဘျီဒီး တံၤထိၣ်ဖိနာ်က့ အဝဲကၠီၣ်ထံသးအံၤနၤဧၢ, အဟ့ၣ် စးဝဲဒီးစးကွၢ်ယၤနီၤ တၢ်တဲအီၤ, ဒီးအီၣ်မ့ၤဝံၤဘၣ်ဒီး ဖါတံၢ်ဖုဒီးပှ့ၤကထီၣ်တဲ, ကဖုကထီၣ်တဲ ပှ့ၤကထီၣ်တဲခဲကွဲးနၤ. ဟ့ၣ် လဲၤလီၤလဲၤလီၤဟီလဲၤလီၤ, တံၤခိၣ်ဘိတဲအီၤ လဲၤလီၤလဲၤလီၤဒီး အဝဲလဲၤလီၤဝဲဒၣ်န့ၣ်, ဒီးလဲၤလီၤဒီး တံၤထိၣ်ဖိန့ၣ်, တုၤမ့ၢ်လၢတံၤခိၣ်ဘိတဲအီၤတၢ်ခွ့န့ၣ်နီၤ, တံၤထိၣ်ဖိန့ၣ် တၢ်ခွ့ညါဆွံန့ၣ် တဲဝဲဒၣ် ဒၢးခိၣ်ပာ်ဆွးနၤဧၢ, တမီၣ်န့ၣ်ညါနီၤ, ပှၤသးပှၢ်လၢပျၢၤသ့ၣ်တဖၣ်န့ၣ်မ့ၢ် အန့ၢ်ဘၣ်တၢ်ဂ့ၤတၢ်ဝါတဘၢၣ်ဘၢၣ်န့ၣ်ညါ, မ့ၢ်ခဲတစိၤတအိၣ်လၢၤဘၣ် ယၤတဘၣ်ဘၣ်နီၤ, ဖးတဘၢၣ်ဘၢၣ်န့ၣ်ညါနၤ, တံၤထိၣ်ဖိတခွ့ဒ်တဲဝဲဒၣ်ပာ်ဆွး ဖဲန့ၣ်ဘျီန့ၣ် ဝံၤလီၢ်ခံန့ၣ်နီၤ, တံၤခိၣ်ဘိတဲအီၤအဂ့ၤလံ, ယနာ်အီၤနၤလီၤ တဲဝဲဒၣ်, ယနာ်အီၤနၤအဃိန့ၣ်ဒုး, အဃိန့ၣ်နီၤ ပကလဲၤဃ့ပကမၢ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ်, တံၤထိၣ်ဖိန့ၣ် အဝဲတံၤခိၣ်ဘိကွဲထီၣ်နီၤ, လဲၤခံဂၤသၢဂၤယဲၢ်နီၤ လၢကျီလၢကျါန့ၣ်လဲၤ, အဝဲဒၣ်လဲၤဝဲဒၣ်လၢတၢ်လီၢ်တၢ်ကျဲလၢ တလၢၤဖုပှၢ်, တလၢၤသထ့ဖုပှၢ်န့ၣ်အိၣ်န့ၣ် ဖဲန့ၣ်ဘျီဒီး တံၤခိၣ်ဘိန့ၣ် အဝဲလဲၤထီၣ်ဝဲဒၣ်လၢ အဝဲတလၢၤဖုပှၢ် သထ့ဖုပှၢ်န့ၣ်ဟံၣ်နီၤ. ဖဲန့ၣ်ဘျီဒီး တံၤခိၣ်ဘိန့ၣ်တဲအီၤ, တံၤသကိးဧၢ, တဘျီခါန့ၣ်ဒုးဒီး နအၢၣ်လီၤယၤနီၤ, နလိၣ်ဘၣ်စ့ဒီးယဟ့ၣ်လီၤနၤနီၤ. တဘျီန့ၣ် နအိၣ်ဒီးနခ့နပှၤယဲၢ် နအိၣ်ဒီးနပျဲၢ်နဘီၣ်ယဲၢ်နီၤ, အိၣ်ဒီးကသ့ၣ်အိၣ်ဒီးကဆီညါ. အဃိန့ၣ်ဒုး ဒ်နအၢၣ်လီၤတ့ၢ်ယၤအသိးဒီး နလိၣ်ဘၣ်အသိးဒီးယဟ့ၣ်နၤနီၤ. ဒ်နအၢၣ်လီၤတ့ၢ်ယၤအသိးန့ၣ်ဒုး ယလိၣ်ဘၣ်က့ၤလၢ နကမၤစၢၤဂီၢ်ယၤကျိၣ်စ့တဆံးတက့ၢ်နီၤ. ဘၣ်မနုၤဃိလဲၣ်န့ၣ် ခဲခဲနာ်က့ယၤနာ်က့နီၤ နတချုးယဲၢ်နီၤ. အဃိန့ၣ် ယလိၣ်ဘၣ်နတၢ်မၤစၢၤလၢနကမၤစၢၤဂီၢ်ယၤလၢနဟံးလိၢ်ယစ့သ့ၣ်တဖၣ်န့ၣ်နီၤ. ဖဲန့ၣ်ဘျီန့ၣ် တလၢၤဖုပှၢ်န့ၣ် တဲဘၣ်ဝဲဒၣ် ဖါတံၢ်ခိၣ်ဘိန့ၣ် တဲလၢ ယဟ့ၣ်က့ၤနၤခဲဒုး ယဟ့ၣ်နၤတသ့ဒံးဘၣ် ဘၣ်မနုၤဃိလဲၣ်န့ၣ်နီၤ. ယပှ့ၤဝဲဒၣ်စ့ဖးလဲၢ်တလီၢ်ခံလီၢ်သၢလီၢ်ဝံၤလီၢ်ခံန့ၣ် ယစ့သ့ၣ်တဖၣ်န့ၣ်ကၠီနီၤ. အဃိန့ၣ်ဒုး အိၣ်ခိးဒီးယၤနီၤ. ဒီးတံၤခိၣ်ဘိတဲအီၤဒီး သကိးဧၢ, ဒီးနမၢယအိၣ်ခိးပသ့နၤ အနံၣ် 10 ကပှဲၤလဲၣ်. မ့ၢ်နကမၢက့ၤယခိးဖဲလဲၣ်တဘျီလဲၣ်, အနံၣ် 10 ကပှဲၤလီၤဒီး မ့ၢ်နမၢယခိးဒီယုၢ်ဒီး ယမၤတပ့ၢ်လၢၤဝဲလဲၣ်. မနုၤက့န့ၣ် ဟ့ၣ်လီၤယၤနကဆီခံဒုဝံၤလီၤ, ဟ့ၣ်လီၤယၤနကဆီဖါခံဒုန့ၣ် ယကက့ၤလီၤတဘျီညါအံၤ. ဖဲန့ၣ်နီၤ, တံၤခိၣ်ဘိဒီးအဝဲတဲယၤန့ၣ်ဘျီန့ၣ် ဝ့ၢ်တလၢၤဖုပှၢ်န့ၣ်ဒုးမဲာ်ထီၣ်ဂီၤနီၤ, မဲာ်ထီၣ်ဂီၤတကနးလီၤန့ၣ် က့ၤထုးထီၣ်စ့တဘိနီၤ, က့ၤထုးထီၣ်စ့ဒီးဟ့ၣ်လီၤဝဲဒၣ်လၢ တံၤခိၣ်ဘိဖဲန့ၣ်တဘျီဃီဘျီန့ၣ် အတဲထွဲဝဲဒၣ်တံၤခိၣ်ဘိယဲနီၤ, တဲဝဲဒၣ် နက့ၤအီၣ်ဟီနစ့တကၠီဘၣ်န့ၣ် နကစၢ်သံလီၤ တဲဝဲဒၣ်. အတဲဘၣ်တံၤခိၣ်ဘိန့ၣ်, ပှ့ၤတံၤခိၣ်ဘိန့ၣ် ကွၢ်ဝဲဒၣ်တလၢၤဖုပှၢ်န့ၣ် တဲဝဲဒၣ် ဒီသကိးဒီး တဲဝဲဒၣ်, ဒီသကိးဒီးနၤဒီးယၤအံၤ, နလိၣ်ဘၣ်တၢ်ခါအီၤဒီးယဟ့ၣ်နၤဒီး, ခဲခဲလၢန ယဟဲဟံးက့ၤဘျီဒီး ယခိးပသ့နၤနံၣ် 10 ညါလံဒီး, ယဟဲဟံးက့ၤယစ့ဒီး နဟ့ၣ်က့ၤယၤဒီး နတဲယၤလၢယအီၣ်ယစ့တလၢၤဘၣ်န့ၣ် တချုးလၢၤဘၣ်န့ၣ် ယကသံ, တၢ်ခါဒီးယတူၢ်မုာ်ဝဲလဲၣ်နၤ. ဖဲန့ၣ်တကၠိၢ်ဖိန့ၣ် တလၢၤဖုပှၢ်န့ၣ်နီၤ, မၢဝဲဒၣ်ခံဂၤပှၤဟဲထီၣ်နၤဧၢ, ဒီးတုၤမ့ၢ်လၢအမၢဝဲဒၣ်ခံဂၤပှၤဟဲထီၣ်ဝဲဒၣ်လၢ ဟဲပျးထီၣ်သးဒီဖဲးလၢတံၤခိၣ်ဘိအမဲာ်ညါန့ၣ် တံၤခိၣ်ဘိတဲဝဲဒၣ်တလၢၤဖုပှၢ်န့ၣ် နသ့ၣ်ညါလီၤ တဲဝဲဒၣ် နသကိးယၤအံၤနီၤ, နသ့ၣ်ညါယဂ့ၢ်လီၤ လၢညါညါကၢလၢယဖိသၣ်ခွါခါန့ၣ်, နပိာ်ဘၣ်ယခံနီၤ တဲဝဲဒၣ်, နပိာ်ဘၣ်ယခံအဃိန့ၣ်ဒီး နသ့ၣ်ညါယဂ့ၢ်လီၤ. ယၤန့ၣ် ယမၤသံဒၣ်ယစုတဆူၣ်ဘၣ်. ယဒုၣ်ယဒါဖဲလဲၣ်တဂၤန့ၣ် ယတပျံၤနီတဂၤဘၣ်, ယဲယစးဘူၣ်ကိးဒံနီၢ်ဂၤဒဲးလီၤနီၤ. နပိာ်ဘၣ်ယခံဒီးနရ့လိာ်သးဒီးယၤဒုးနသ့ၣ်ညါလီၤနီၤ. ပှၤနာ်က့န့ၣ်နီၤ တလၢၤဖုပှၢ်န့ၣ်ဒီးအပှၤန့ၣ် ဟဲထီၣ်ဒီဖဲးနီၤတဘျီန့ၣ်, ဟဲထီၣ်ဖးအါညါနီၤ ကအိၣ်လၢပှၤ 10 ဘျဲၣ်ဃၣ်ဃၣ်န့ၣ်, ဖဲတံၤခိၣ်ဘိဒီး တဲဝဲဒၣ်တလၢၤဖုပှၢ်န့ၣ် တဲဝဲဒၣ်အံၤ, ပကမၤယါဟီမ့ၢ်ကန့ၣ် နပှၤန့ၣ် နကဟ့ၣ်လီၤပှဲၤ နကပျဲလီၤပှဲၤဂၤလဲၣ်, ယကပျဲလီၤယပှၤတဂၤလီၤ တဲဝဲဒၣ်. နကပျဲလီၤနပှၤအိၣ်ပှဲၤဂၤလဲၣ်, ယကပျဲလီၤ. ယကဟ့ၣ်လီၤနၤဒီးနးဒီးကျိယ့ၤ ဒီးနးဒီးဖီယ့ၤ, ယကမၢယပျဲၢ်ဖိန့ၣ်တဂၤလီၤ, ကၠီဒီးနးဖးထီတဘ့ၣ်, နးတဘ့ၣ်ဖဲအလိၤအကၠီဝဲတဘ့ၣ်လီၤ. သုကယၤ တဲဝဲဒၣ်. နမ့ၢ်ယါန့ၣ် လီလီၤကဆီဖါခံဒုန့ၣ်ဘၣ်လီၤနဟူဧါ. ပှၤတလၢၤဖုပှၢ်ဒီးနံၤဝဲကၢ်ရၣ်နၤ, နံၤဝဲကၢ်ရၣ်တဲဝဲဒၣ်လၢ ဘူၣ်ပဲၤ ဘူၣ်ပဲၤ တဲဝဲ, ဘူၣ်ပဲၤနီၤ. သ့ၣ်ညါဝဲဒၣ်လၢ အပျဲၢ်သ့ၣ်တဖၣ်န့ၣ်ဒီး မ့ၢ်ယါဝဲဒၣ် တံၤခိၣ်ဘိအပျဲၢ်ဖိတဂၤအံၤဒုးန့ၣ် ဘျးလီၤ, ဒွးလီၤလၢဘျးလီၤနီၤ. ပှၢ်တလၢၤဖုပှၢ်နီၤ ဖဲန့ၣ်ဘျီဒီး ပှၢ်ကိးထီၣ်ပှၤလံနီၤ, ကိးထီၣ်ပှၤန့ၣ် သီၣ်မ့ၢ်ပျုၢ်မ့ၢ်ထၢမ့ၢ်ကျၢကလၢ်နီၤ, ကိးထီၣ်ပှၤလီၤဒီး ပှၢ် အပှၤဂၤဒိၣ်န့ၣ်ဟဲထီၣ်လံနီၤ. တဲဘၣ်ပှၤန့ၣ်လၢ မ့ၢ်ယါဒီးယါလီၤ တဲဝဲဒၣ်, ဒ်သိး အကဝဲဒၣ် သးသကိးကဲခဲန့ၣ် လၢညါန့ၣ် သးသကိးခဲန့ၣ် တကဲသးသကိးလၢၤဘၣ်, ကဲလီၤလၢသးဒုၣ်သးဒါလံ, သးကလီဝဲဒၣ်ကဆီဖါခံဒု, အဃိန့ၣ်န့ၣ် မ့ၢ်ဘူၣ်န့ၣ်နီၤ သုအိၣ်ဝဲဒၣ်ဂၤ 20 န့ၣ် အဝဲဒၣ်န့ၣ် အပှၤန့ၣ်ကအိၣ်တဂၤလီၤ, သုကကျီဝဲထံၣ်, ယဟ့ၣ်လီၤပျးဒီးသုကဒၢးကျိဒီး တဲဝဲဒၣ်, သုမ့ၢ်ဘူၣ်န့ၣ် သုမၤဝဲထံၣ် တဲဝဲဒၣ်, သုဘူၣ်ဧါ, အ့ဟ့ ဘူၣ်ဝဲသု ဘၣ်ဂ့ၤနၤအံၤ ပှၤအံၤသ့ၣ်နၤနၤ, ပမ့ၢ်တသ့ၣ်ညါပှၤအိၣ်ဒီးကသံၣ်ကသီဘၣ်ဒီး ပအိၣ်ညါဂၤ 20 ပှၤအိၣ်တဂၤဒီး ပကဘူၣ်ယၤသ့နီၤ, ဖဲန့ၣ်ဒီးပှၤဘူၣ်ပဲာ်ဝဲတဲ အဝဲတလၢၤအပျဲၢ်ဒၣ်န့ၣ်, ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်, စးထီၣ်ဝဲဒၣ်ဖဲတၢ်တဘျီအံၤန့ၣ်, ကွၢ်လီၤစ့ပျီပူၤန့ၣ် ပှၤပျဲလၢ်လီၤဝဲညီန့ၣ်, တံၤခိၣ်ဘိ အဝဲကိးလီၤအဝဲဒၣ် တံၤထိၣ်ဖိန့ၣ်ဃဲနၤ တဲဝဲဒၣ်ဖိဒိၣ်ခွါ, ဖါတံၢ်တဲ, ဖါတံၢ်ကပာ်နၤလၢဖါတံၢ်ပျဲၢ်နီၤ ခဲခဲန့ၣ် လွဲၢ်လီၤ, ပှၤတကဟဲလီၤလၢန့ၣ် သူဖးနထံၣ်ဘၣ်ဂၤ 20 ဘျဲၣ်န့ၣ်, ပှၤကၠီဒီးကျိဒီး ပှၤကၠီဒီးဒီဒီးနးအ့နထံၣ်ဧါ လဲၤလီၤဟီ ဖဲန့ၣ်ဘျီဒီး တံၤထိၣ်ဖိန့ၣ် အဝဲန့ၣ်လဲၤလီၤယ့ၢ်လီၤနီၤ, တၢ်ကွၢ်ပှၤဖိမုၣ်ဂ့ၤ, ကွၢ်ပှၤဖိမုၣ်ဂ့ၤလီၤဒီး ကဲဝဲပှၤဖိမုၣ်န့ၣ်ဒီး ဘၣ်တူၢ်ဆါသးယ့ၢ်လီၤနီၤ, ဘၣ်တူၢ်ဆါသးယ့ၢ်လီၤ အဝဲဒၣ်လဲၤလီၤနီၤ, လဲၤလီၤဒီးနးဖး အကစၢ်နးဘၣ်တပျၢ်တၢ်တဘ့ၣ်န့ၣ် အဒီန့ၣ် အဒီဘၣ်တပျၢ်တၢ်တဘ့ၣ်န့ၣ်, ဒီတဘ့ၣ်န့ၣ်လၢအကစၢ်စံးစဲးလီၤနီၤ, အဒီတဘ့ၣ်န့ၣ် ဒ်မ့မ့ၢ်ကါလံဒီး ကမ့ၢ်ကါလံလၢ အစံးစံးတဘ့ၣ်လၢအ့ၣ်အ့ၣ်လၢ အမၤမၤတဘ့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲတံၤထိၣ်ဖိလဲၤလီၤဃဲ မ့မ့ၢ်လၢတလၢၤဖုပှၢ်န့ၣ်ဒီး ပှၢ်တဘျီန့ၣ်ဒီး အဝဲန့ၣ် တၢ်လၢတလၢၤန့ၣ် တနီၤနီၤန့ၣ် တလီၤဆီဒီးယိာ်ဘၣ်နီၤ, ဘုၣ်ဝဲဒၣ်တၢ်ဝံတၢ်ကလၤသ့ၣ်အါဒိၣ်မးနီၤ, အဝဲသ့ၣ်တၢ်စူၢ်တၢ်နာ်နာ်က့ ဒ်သိးနာ်ဝဲဒၣ်တၢ်ဝံတၢ်ကလၤအါဒိၣ်မးနီၤ, ဒီးကသံၣ်ကသီအိၣ်ယံာ်လီၤတစဲးတမှဲန့ၣ်, ဖဲန့ၣ် တလၢၤဖုပှၢ်န့ၣ် အဝဲန့ၣ် ထုးထီၣ်နးတဘ့ၣ်နီၤ, ထုးထီၣ်နးတဘ့ၣ်န့ၣ် လၢနးတဘ့ၣ်န့ၣ်အလိၤန့ၣ် အဘံထီၣ်ဝဲဒၣ်ဒီးဒ်သိး မ့ၢ်ကသံၣ်ကသီမ့ၢ်မတၤဒုဧါ, အဒိနးတဘ့ၣ်န့ၣ်နီၤ, နမိၢ်ဘၣ်ဖုးဒ်သိးကသံၣ်ကသီဒ်သိးလၢနဆဲးကလိၤကသံၣ်ကသီယိယိဖိန့ၣ် ပှၤမ့ၢ်ကျီနၤလၢနးတဘ့ၣ်န့ၣ်န့ၣ် အဘၣ်လီၤနီၤ, ဒ်သိးအဘၣ်လီၤတဲဝဲဒၣ်, အမ့ၢ်ကျီနၤန့ၣ် အနၢလီၤနီၤ, မ့ၢ်ဘၣ်န့ၣ် အနၢလီၤနီၤ. တၢ်မၤမ့မ့ၢ်ဒ်သိးလၢတံၤထိၣ်ဖိအတၢ်ဖိတၢ်လံၤဟီဒီးတမျိုးနီၤ, အတၢ်တံၤထိၣ်ဖိတၢ်ဖိတၢ်လံၤန့ၣ် ဟဲဝဲဒၣ်လၢ အဝဲ nature တၢ်ဘၣ်တ့လီၤနီၤ, တၢ်ဟီမိၢ်နၢၤဒၣ်, ဒီးတကးဒံးဘၣ် လၢၢ်ပ့ၢ်နီၤ, လၢၢ်ပ့ၢ်န့ၣ် ကဲဝဲဒၣ်တမ့ၢ်ဝဲဒၣ်ကသံၣ်ကသီဘၣ်နီၤ, အဟဲဝဲဒၣ်လၢ nature ယဲလီၤနီၤ တၢ်ဝဲန့ၣ်. အဃိန့ၣ်တမျိုးအံၤနီၤ, ဖဲန့ၣ်တလၢၤဖုပှၢ်န့ၣ် တဲဘၣ်ဝဲဒၣ်ပျဲၢ်ဖိန့ၣ် ဟ့ၣ်လီၤဝဲဒၣ်နးတဘ့ၣ်န့ၣ်ဝံၤဘျီန့ၣ်, ဖဲန့ၣ်ဘျီန့ၣ် တလၢၤသ့ၣ်တဖၣ်န့ၣ် ဝၢ်လီၤကျီဝဲဒၣ်တံၤထိၣ်ဖိလီၤနီၤ. ပှၤကျီနီၤ, ပှၤကျီကျီန့ၣ်ဘျီန့ၣ်ယါနီၤ, မ့ၢ်ဘၣ်တဲန့ၣ်ဒုး တံၤထိၣ်ဖိန့ၣ် ပှၤကျီတဘၣ်နီၤ. ပှၤကျီတဘၣ်လီၤဒုး အဝဲနာ်က့ တံၤခိၣ်ဘိတဲအီၤလၢ ပျဲၢ်ဖိန့ၣ် ပှၤကျီနၤဒီး နတကျီကၣ်အံၤပှၤညီနီတဘျီလီၤဒုး ကျီကၣ်အံၤပှၤညီသုတဲဝဲ. ဖဲန့ၣ်တံၤထိၣ်ဖိနာ်က့ တုၤမ့ၢ်လၢတံၤခိၣ်ဘိတဲအီၤလၢကျီကၣ်အံၤပှၤညီန့ၣ်နီၤ, အဝဲကျီကၣ်အံၤပှၤညီယဲလီၤနၤဧၢ. ကျီပသ့တလၢၤဖိသံပသ့ဖဲန့ၣ် လွံၢ်ဂၤတဘျီဃီန့ၣ်နီၤ, လၢအဂၤတရၢၢ်န့ၣ် စံၣ်လၢကၠီနီၤ. ဖဲန့ၣ်လီၤဒုးတလၢၤသထ့တၢ်န့ၣ်ဒုး ဒီးတံၤခိၣ်ဘိန့ၣ် တဲအီၤလၢ ဝဲဒုး နအၢၣ်လီၤလၢကဆီဖါခံဒုန့ၣ်ဒုး နကဘၣ်ဟ့ၣ်လီၤယၤလီၤနီၤ. နမ့ၢ်တဟ့ၣ်လီၤယၤဘၣ်ဒုးတသ့ဘၣ်နီၤ. ဖဲန့ၣ်တံၤခိၣ်ဘိန့ၣ် တလၢၤဘၣ် တလၢၤဖုပှၢ်န့ၣ် ဘၣ်ဟ့ၣ်လီၤဝဲဒၣ်ကဆီဖါခံဒုန့ၣ်ယါ. အဝဲန့ၣ်ဒီးကဆီဖါခံဒုလီၤဟဲက့ၤလီၤနီၤ. ဟဲက့ၤမ့ၢ်ဘၣ်တဲတယံာ်တမီၢ်န့ၣ် တံၤခိၣ်ဘိန့ၣ် အတဲဝဲဒၣ်တံၤထိၣ်ဖိန့ၣ် တဲဝဲဒၣ် တဲကိးနၤလၢမါဒီးဘူၣ်ထီၣ်လံနၤဧၢ တဘျီညါ. အဃိန့ၣ်တဲဝဲဒၣ် နမ့ၢ်ဖျီသးဒီးယဖိမုၣ်န့ၣ်နီၤ ကျိၣ်စ့အိၣ်လံနီၤ. ကျိၣ်စ့အိၣ်လံ တကးဒံးဘၣ်န့ၣ်နီၤ ကဆီဖါခံဒုန့ၣ်လၢ တၢ်ယဟံၣ်ဖိဃီဖိန့ၣ် ယဖိအိၣ်တဂၤလီၤနီၤ. အဃိန့ၣ် အိၣ်ဝဲဒၣ်ယဖိမုၣ်ဖိတဂၤအဃိန့ၣ် ဖျီသးဒီးယဖိမုၣ်န့ၣ် ဖဲဒီးကွၢ်ထွဲအီၤဂ့ၤဂ့ၤဝါဝါနီၤ. ဖဲန့ၣ်ဒီးတံၤထိၣ်ဖိတဲအီၤဒီး တၢ်လၢ နတဲဒၣ်ယၤန့ၣ် နကစူၤနကစၢ်နကလဲၤဖျီ ယသ့ၣ်ညါလီၤယသးလံ တဲဝဲဒၣ်. မ့ၢ်တမီၢ်ဒုး ယသ့ၣ်ညါလီၤယသးလံမး တလၢၤဖုပှၢ်န့ၣ် အဝဲန့ၣ် အဃုသရၣ်ဘၣ်ဂ့ၤဒိၣ်မးနီၤ ဘၣ်ဃးလၢတၢ်အူတၢ်ပီ ဒ်သိးတၢ်အၢတၢ်သီန့ၣ်ဒုး မၤဝဲဒၣ်သ့ဒိၣ်မးအဃိန့ၣ်ဒုး ယဆိကမိၣ်လၢယၤဒုး ယဃုယသရၣ်တချုးအဘၣ်ဘၣ်န့ၣ်နီၤ ယကသံလီၤနီၤ. ပှၤတံၤထိၣ်ဖိန့ၣ် ကၠီထံလီၤသးအံၤနၤဧၢ တဘျီညါန့ၣ်. ဖဲန့ၣ်န့ၣ် တံၤထိၣ်ဖိတဲအီၤ ဟၢ ဆိကမိၣ်ယၤန့ၣ်တဂ့ၤ တဲဝဲဒၣ်. နဆိကမိၣ်ယၤန့ၣ်ဒုးတသ့ဝဲလဲၣ်နၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တံၤထိၣ်ဖိအဝဲဟဲတုၤဖဲသဝီဖဲန့ၣ်ဘျီဒီး ဖျီဝဲဒၣ်အသးဒီး တံၤခိၣ်ဘိအဖိမုၣ်န့ၣ်နီၤ. ဖျီသးဖဲန့ၣ်ဝံၤတယံာ်တမီၢ်န့ၣ် တံၤခိၣ်ဘိန့ၣ် နီၢ်ကီၢ်လီၤနီၤ. အီၣ်အကျိၣ်အစ့မးတလၢၤဘၣ်န့ၣ် တဲဒၣ် မးတအီၣ်ဘၣ်ဒံးအကျိၣ်အစ့အါအါဒံးဘၣ်နီၤ. ဖဲန့ၣ်န့ၣ် ဒ်သိးတူၢ်ဘၣ်ဒ်သိးလၢပှၤဂဲၤအီၤလံနီၤ ပှၤအူအီၤလိၢ်အီၤနီၤ. စးထီၣ်လၢပှၤအူအီၤလိၢ်အီၤဝဲဒၣ်တံၤခိၣ်ဘိလီၤန့ၣ် တံၤခိၣ်ဘိတဲဝဲဒၣ် တဲဘၣ်အမါန့ၣ် လၢတံၤထိၣ်ဖိန့ၣ် တဲဝဲဒၣ်မါဧၢ တဲဝဲဒၣ် နဃုန့ၢ်သရၣ်လၢယဂီၢ်မ့ၢ်ကသ့ကီးတဂၤဂၤကဘၣ်ကီးဧါ. နာ်က့ဒုးဖဲယအိၣ်တၢ်လီၢ်တၢ်ကျဲဖဲဒုး ယဃု ယဟးဃုသရၣ်ဒုးဘၣ်ဃးလၢ တလၢၤဖုပှၢ်တဂၤန့ၣ်ဒီး အသရၣ်တၢ်အူတၢ်ပီရၢန့ၣ် အတၢ်အူတၢ်လိၣ်အသရၣ်ဒၣ်န့ၣ်ဒုးဆူၣ်တလၢနီၤ. အဃိန့ၣ်ဒုးဘၣ်သ့ၣ်လၢပအိၣ်ဖဲဒုးပဃုတဘၣ်ဘၣ်နီၤ. ဒီးတၢ်တဲလၢတံၤထိၣ်ဖိန့ၣ်နီၤ, အဝဲနာ်က့န့ၣ် မ့ၢ်ဘၣ်တဲန့ၣ် သ့ၣ်ညါတၢ်ယံၤနီၤ, လၢကျီလၢကျါနာ်က့ ဟးဃုတံၤဖိသကိးဖိနီၤ, ဃုသ့ၣ်ညါပှၤကူပှၤကညီယဟးကးထီၣ်လီၤနီၤ. ဟးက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 းဘျီန့ၣ် တံၤထိၣ်ဖိန့ၣ် ဟးဝဲဒၣ်ဒီးအမါနီၤ, အမါန့ၣ် ဟးဝဲဒၣ်ဒီးအမါခံဂၤန့ၣ် ဟးကးတၢ်နီၤ. ဟးကးဟးကးဘျီန့ၣ် မ့ၢ်ဘၣ်တဲန့ၣ် အလဲၤတုၤဝဲဒၣ်လၢတၢ်လီၢ်တတီၤနီၤ. လဲၤတုၤလၢတၢ်လီၢ်တတီၤန့ၣ် တဲဝဲဒၣ် လဲၤတိဝဲဒၣ်လၢဖုသးပှၢ်တဂၤ ပှၤလဲၤဒုးနဲၣ်အီၤလၢဖုသးပှၢ်အိၣ်တဂၤယံၤနီၤဖဲန့ၣ်. ပှၤတဲအီၤဖုသးပှၢ်တဂၤန့ၣ်ဒုး ပှၤန့ၣ်ဒုး နမ့ၢ်မၤစၢၤအီၤဒ်သိး အဝဲမ့ၢ်လိၣ်ဘၣ်နတၢ်မၤစၢၤဒ်သိး ပှဲၤန့ၣ်ပှဲၤန့ၣ် နမၤန့ၢ်အီၤမ့ၢ်န့ၢ်န့ၣ်ဒုး ဘၣ်ဃးလီၤလၢ ပှၤမ့ၢ်အူသရၣ်ဖးဒိၣ်ဖဲလဲၣ်ဖးဒိၣ်န့ၣ် အမၤဝဲန့ၣ်ဒ်လီၤနီၤ. ဒီးမ့ၢ်ဘၣ်တဲတံၤထိၣ်ဖိန့ၣ် အဝဲလဲၤတုၤဝဲဒၣ်ဖဲသရၣ်ဖဲန့ၣ်အိၣ်နီၤ. လီၤဖုသးပှၢ်န့ၣ်တဲအီၤလၢ နမံၤပှၢ်န့ၣ်နီၤ မ့ၢ်ကန့ၣ်ဒုး နမံၤပှၢ်န့ၣ်ဒုး ဒ်လဲၣ်ဒ်လဲၣ်နမံၤပှၢ်န့ၣ် ကဘၣ်ဟဲလၢယအိၣ်လီၤနီၤ, ယတလဲၤလၢအအိၣ်ဘၣ်. နကဘၣ်က့ၤကိးနမံၤပှၢ်နီၤ. ဖဲန့ၣ် မ့ၢ်ဘၣ်တဲတံၤထိၣ်ဖိန့ၣ် က့ၤကိးဝဲဒၣ်မံၤပှၢ်လၢတံၤခိၣ်ဘိန့ၣ်အီၤ က့ၤကိးဝဲနီၤ. က့ၤကိးဝဲ မ့ၢ်ဘၣ်တဲလၢအဖုၣ်န့ၣ် က့ၤနီၤ. က့ၤလီၤဟဲကဒါလၢကဆီ ဟဲတီဝဲဒၣ်မံၤပှၢ်ဒီးကဆီနီၤ. ဟဲတုၤလၢဖုဖးဒိၣ်ဖဲန့ၣ်လီၤ, ဖုဖးဒိၣ်ဖဲန့ၣ်တဂၤန့ၣ် သရၣ်ဖးဒိၣ်နီၤ. ပှၤတဂၤန့ၣ်ဒုး သရၣ်ဖးဒိၣ်ဒီး တမ့ၢ်သရၣ်ဖးဒိၣ်ယိယိဖိကလီကလးဘၣ်နီၤ. သရၣ်ဖးဒိၣ်ဘၣ်ဃးလၢတၢ်အူတၢ်ပီ ဘၣ်ဃးလၢတၢ်အူတၢ်လိၣ်ဒီး သရၣ်ဖးဒိၣ်ဒိၣ်ကတၢၢ်လၢၤသ့ဘၣ်ဖဲန့ၣ်, ဖဲအိၣ်တၢ်လီၢ်တခွ့ၣ်တခီၣ်ဖဲန့ၣ်နီၤ. ဖဲန့ၣ်တံၤခိၣ်ဘိဟဲတုၤဘျီန့ၣ် ပှၤဖုဖးဒိၣ်တဲအီၤဒီး ဘိကနီၤကညါတၢ်လံၤဖိဧၢ တဲဝဲဒၣ်, ဘိကနီၤကညါသုဒၣ်အံၤဒီး မ့ၢ်မၤဒီးခံသီဆူမဲာ်ညါန့ၣ် နီၤကလံနီၤ. အဝဲန့ၣ်ဒုးတညီလၢၤဘၣ်. ဖဲန့ၣ်တံၤခိၣ်ဘိန့ၣ်နီၤ ဖုဖးဒိၣ်တဂၤန့ၣ် မ့ၢ်ဘၣ်တဲလၢအဖုၣ်န့ၣ် ဖုဖးဒိၣ်တဂၤန့ၣ် မၤန့ၢ်အီၤက့ၤအီၤန့ၢ်ယံၤနၤဧၢ. မၤန့ၢ်က့ၤန့ၢ်အီၤန့ၢ်န့ၣ်နီၤ, တဲဝဲဒၣ်တၢ်ညၣ်သ့ၣ်တဖၣ်န့ၣ် တံၤခိၣ်ဘိနီၤ လၢ ဟးလီၤတၢ်အတၢ် အမ့ၢ်ထီၣ်တၢ်ဟးလီၢ်လီၤဝဲန့ၣ် တၢ်ညၣ်သ့ၣ်တဖၣ်လီၤညါနီၤ. မ့ၢ်ဘီးလၢအကိာ်ပူၤတကပၤန့ၣ် မ့ၢ်ဘီးန့ၣ် ခိၣ်သူမးခိၣ်သူတဲဝဲဒၣ်. မ့ၢ်လီၤလၢအမ့ၢ်ထီၣ်တၢ်ဟးလီၢ်တကပၤန့ၣ်ဒုး တ တၢ်ညၣ်လဲၣ်လဲၣ်နီၤ, တၢ်ညၣ်တကနိၣ်တကနိၣ်တကနိၣ် တလိၣ်တလိၣ်န့ၣ် ဒီဒူၣ်နီၤ. ပှၤစးထီၣ်ဖဲန့ၣ်ဒုးတုၤမ့ၢ်လၢတံၤခိၣ်ဘိန့ၣ် ဖုဖးဒိၣ်န့ၣ် မၤန့ၢ်အီၤတၢ်ဝံၤလီၢ်ခံန့ၣ်နီၤ. ဖုဖးဒိၣ်တဲဝဲဒၣ်ဒ်နၤဧၢ, ဖိလံၤသုဧၢ, တဲဝဲဒၣ်, လၢပှၤမၤတၢ်ကစၢ်တၢ်နာ်က့န့ၣ်ဒုး ဆိကမိၣ်သး တယံာ်တမီၢ်န့ၣ် သုကနၢ်ဟူဘၣ်နီၤ. သုကနၢ်ဟူဘၣ်လၢ တၢ်ကဘၣ်ကၣ်ဂၤဒုးလီၤတံၢ်လီၤနီၤ. ဖဲန့ၣ်ဒုးန့ၣ် တဲဝဲဒၣ် တံၤထိၣ်ဖိန့ၣ် အဝဲန့ၣ် ဟ့ၣ်လီၤညါစ့မ့ၢ်ဘၣ်တဲန့ၣ်နီၤ, တဘျုးမၢယၤနီၤ, ဟ့ၣ်လီၤဝဲဒၣ်လၢဖုဖးဒိၣ်တၢ်န့ၣ်အိၣ်န့ၣ်. အဃိန့ၣ် ဖုဖးဒိၣ်တၢ်န့ၣ် ဒ်သိးဃ့အဘူးအလဲဒိၣ်အံၤလီၤမး, ဘၣ်မနုၤလဲၣ်တၢ် အကဲဒၣ်ဘၣ်မၤဝဲဒၣ်တခါန့ၣ် အဒိၣ်တစဲးအဃိန့ၣ်, စးထီၣ်ဖဲလီၤတံၤထိၣ်ဖိန့ၣ် ဒီးအမါ ဒီးအမံၤပှၢ်တံၤခိၣ်ဘိန့ၣ် ကၢထီၣ်သး အဝဲသ့ၣ်ကၢထီၣ်က့ၤခံ ဟဲက့ၤဝဲဒၣ်လၢအတၢ်လီၢ်တၢ်ကျဲလၢ အဟံၣ်အဃီအဒူအသဝီန့ၣ်. ဖဲန့ၣ်ဘျီဒီး ပှၢ်တံၤခိၣ်ဘိန့ၣ် တုၤမ့ၢ်လၢအဝဲန့ၣ် ကိညၢ်ထီၣ်က့ၤဘျီန့ၣ်နီၤ, အဝဲန့ၣ် တတဲတၢ်နီတမံၤဘၣ်. ကၢထီၣ်ခံန့ၣ် ကၠီဒီးကျိဒီးကျီၢ်လီၤ. တတဲဘၣ်အမါတၢ်နီတမံၤဘၣ်, တတဲဘၣ်အဖိမုၣ်တၢ်နီတမံၤဘၣ်နီၤ. ကၠီထီၣ်ဒီးကျိဒီးကျီၢ်န့ၣ် ဖျိးလီၤကဒၢပ့ၤနီၤ လီၤမၢ်ဆွံနၤ. တၢ်တဲဝဲဒၣ်လၢတံၤခိၣ်ဘိအလီၤမၢ်န့ၣ်ဒ်လဲၣ်န့ၣ် အဝဲန့ၣ်လဲၤဝဲဒၣ်လၢတလၢၤဖုပှၢ်န့ၣ်အိၣ်နီၤ. အဝဲကၠီဒီးကျိဒီးကျီၢ်န့ၣ် လဲၤတုၤလၢတလၢၤဖုပှၢ်လီၤန့ၣ် ခးညါတလၢၤဖုပှၢ်န့ၣ် ခိၣ်သၣ်ဃံဒီးကျိဒီးကျီၢ်န့ၣ် ဖှူတလၢၤဖုပှၢ်န့ၣ် ခိၣ်သၣ်ဃံန့ၣ် သ့ၣ်ဖးခွးနီၤ. အဝဲလဲၤခးသံထီၣ်ပှၤဟံၣ်ဖိဃီဖိဒီဒၢးလီၤဒီး တံၤခိၣ်ဘိဖဲန့ၣ် အကစၢ်ခးသံလီၤက့ၤအသးဖဲန့ၣ်လီၤနီၤ. မ့မ့ၢ်လၢတံၤထိၣ်ဖိတဘျီန့ၣ်ဒုး တုၤမ့ၢ်လၢအနၢ်ဟူလၢမံၤပှၢ်လဲၤခးသံပှၤကညီဒီဒၢး ဒီးခးသံလီၤက့ၤအကစၢ်သးဘျီန့ၣ် တံၤထိၣ်ဖိန့ၣ်ဒုး ဘၣ်ကွၢ်ထွဲက့ၤဝဲဒၣ် ပှၤဖိမုၣ်အိၣ်တ့ၢ်တဂၤဒီး ဘၣ်ကွၢ်ထွဲက့ၤပှၤဖိမုၣ်န့ၣ်နီၤ. တၢ်ဖျီတ့ဖျီသးဝဲဝံၤဘျီန့ၣ် ဖဲန့ၣ်တံၤထိၣ်ဖိန့ၣ် တဲဘၣ်အမါန့ၣ် တဲဝဲဒၣ်အမါဧၢ တဲဝဲဒၣ် ပကပီၢ်ထီၣ်လိာ်သးခံနီၤ. ပပၢ်ကဆီန့ၣ်ဒုး ပကဆါကွံာ်နီၤ တဲဝဲဒၣ်. လၢကျိၣ်စ့လၢအိၣ်ဒီးပှၤသ့ၣ်တဖၣ်န့ၣ်ဒုး ပကပှ့ၤဃာ်လၢထူလၢစ့ လၢထူသ့ၣ်တဖၣ်နီၤ. ဖဲန့ၣ် တံၤထိၣ်ဖိန့ၣ် ပှ့ၤဃာ်န့ၢ်ဝဲဒၣ်အမါဖဲထူသ့ၣ်တဖၣ်န့ၣ် ကၠီလီၤယဲၢ်ဘး ကၠီလီၤ 10 ဘးတၢ်ပှ့ၤဧါ. ဒ်သိးနၢ်ဒ့းထူပသံးထူန့ၣ် ဘၣ်တဲန့ၣ် ပှ့ၤဃာ်န့ၢ်ညီဝဲန့ၣ်ဖးအါညါနီၤ. ဖဲလဲၣ်ဒီမါဝၤခံဂၤန့ၣ် ကၢထီၣ်ခံလဲၤထီၣ်ဝဲဒၣ်လၢ တဲဝဲဒၣ်ထံဆၢကီၢ်ဆၢဘၣ်ဃးလၢ တံၤထိၣ်ဖိန့ၣ် လဲၤထီၣ်ဝဲဒၣ်လၢထံဆၢကီၢ်ဆၢလၢအတခွါအိၣ်ဒီးကပၤန့ၣ်နီၤ. ဒီးဆါဝဲဒၣ်မံၤပှၢ်ကသ့ၣ်ကဆီလၢာ်နီၤ. အဝဲလဲၤထီၣ်လၢထံဆၢကီၢ်ဆၢလၢန့ၣ်တကပၤဘျီန့ၣ် မ့ၢ်ဘၣ်တဲဒၣ် လဲၤဃုဒၣ်တခွါဘၣ်ယံၤနီၤ. လဲၤဃုဒၣ်တခွါဘၣ်လီၤလၢန့ၣ်တပၤန့ၣ်နီၤ တၢ်တဲဒၣ်လံာ်ကါသ့ၣ်တဖၣ်န့ၣ် လ့ၣ်ထီၣ်လ့လိၤရၤ ကါကျဲဂ့ၤကါကျဲဝါနီၤ. ဒီးတၢ်တဲလၢတံၤထိၣ်ဖိန့ၣ် မ့ၢ်ဘၣ်တဲန့ၣ် အထံၣ်ဘၣ်ကါသ့ၣ်စှၤအံၤလီၤနီၤ. အဝဲသ့ၣ်အိၣ်တၢ်လီၢ်န့ၣ် အါတက့ၢ်လၢပှၤအိၣ်လၢ ပှၤဟးလၢလ့ၣ်သ့ၣ် ပှၤဟးလၢလ့ၣ်သ့ၣ်အါတစဲးနီၤ. အဃိန့ၣ် ထံၣ်ဘၣ်လ့ၣ်ကါဒ်သိးကါသ့ၣ် ကါကျဲဂ့ၤကါကျဲဝါဒ်သိးလၢန့ၣ်တကပၤန့ၣ် တထံၣ်ဘၣ်ကြီကြီဘၣ်နၤဧၢ. ဒီးမ့ၢ်ဘၣ်တဲန့ၣ် တံၤထိၣ်ဖိန့ၣ်နီၤ, တုၤမ့ၢ်လဲၤတုၤလၢအတခွါအိၣ်ဘျီန့ၣ် အတခွါန့ၣ် ကလဲၤဟးယီၤလၢဆဲပူၤနၤဧၢ. ကလဲၤဟးယီၤလၢဆဲဘျီဒီး အတခွါန့ၣ်တဲအီၤလဲၤ, လဲၤပိာ်သးခံနီၤ, ပိာ်လိာ်သးခံန့ၣ် တံၤထိၣ်ဖိဒီးအတခွါခံဂၤ ပိာ်ခွါခံဂၤလဲၤလီၤ. မ့မ့ၢ်လၢတံၤထိၣ်ဖိန့ၣ် ပၢ်အမါအိၣ်တ့ၢ်ဝဲဒၣ်လၢအဟံၣ်ဒီး အတခွါသ့ၣ်အဖိအမါသ့ၣ်ယါန့ၣ်နီၤ. အဝဲပိာ်လိာ်သးခံဒီး ဒီတခွါခံဂၤန့ၣ် တၢ်တထံၣ်ဘၣ်လိာ်သးဘၣ်ဖးယံာ်လံနီၤ, ဖးတလဲၤဒံၣ်ခံဂၤအံၤ ဒီးတၢ်တဲတံၤထိၣ်ဖိတဂၤန့ၣ် ပှၤလံတကံနၤ, အဝဲလဲၤပှ့ၤတၢ်, လဲၤခီကျဲတၢ်, ပှၤဝဲပှၤခီကျဲ, ကါမ့ၢ်ဟဲပှၤတခီနီတဂၤဒီး, အတခွါကိးပသူအီၤဒီး, ခွါခီကျဲန့ၣ်တဂ့ၤ, ကါဟဲန့ၣ်ထံၣ်ဘၣ်ကါဟဲညါဆူၣ်ဆူၣ်နီၤ တဲဝဲဒၣ်. ကါတမ့ၢ်ကါ, ကါဟဲဆူၣ်ယါန့ၣ်ဘျီဒီး နပှၤဘြ့းန့ၢ်ဝဲလဲၣ်. ပှၤဘျၢၣ်ညါတံၤထိၣ်ဖိန့ၣ် ကွံနီၤ, ပှၤဆိကမိၣ်လၢတံၤထိၣ်ဖိဒီးဘျးလံတၢ်တဘျီညါ ဘၣ်ဃးဘၣ်တဲဝဲဒၣ်, တံၤထိၣ်ဖိပှၤကွၢ်ဖျိးလၢတၢ်ကပၤလၢန့ၣ်တကပၤန့ၣ်, တပျုၢ်သးဖြဲးဖြဲးနီၤ. တပျုၢ်သးဖြဲးဖြဲးတဲအ့ၣ်အ့ၣ် အတခွါဟဲတံၢ်ဃီၤလၢအအိၣ်လၢ ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်ကတၢၢ်တၢ်နၤဧၢ, ပှၤတဲပှၤဆိကမိၣ်သံလံဟီ, ပှၤဟဲလီၤလၢအအိၣ်န့ၣ်, ပှၤတဲပှၤဆိကမိၣ်န့ၣ်သံလံဟီ ပှၤတဲအီၤ. ဖဲန့ၣ်တံၤထိၣ်ဖိတဲဒၣ် ဟ့ၣ် မ့ၢ်တဘၣ်နီတစဲးဝဲတၢ်တဲဝဲဒၣ်, ကိညါလၢဟီၣ်ခိၣ်ကမုၣ်ကျးခုၣ်ဘၣ်ယၤ, ဟီၣ်ခိၣ်ကမုၣ်ခုၣ်ပသ့ၣ်, ဟဲခုၣ်ပသ့ၣ်ယဲၢ် ယကူယကၤဘၣ်ညီတစဲး, တံၤထိၣ်ဖိတပျုၢ်လီၤညီ, အကူအကၤဖဲန့ၣ် ဖုဖုဖုနီၤ. တမီၢ်န့ၣ်ညါနီၤ ပှၤဖးန့ၢ်ယါ, ဖဲန့ၣ်ဘျီဒုးအတခွါန့ၣ် ကၠီၣ်ထံသး, ပှၤအါဒံအါဂၤဖဲန့ၣ်တကျးန့ၣ် အါလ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 ါ ပှၤကတၢၢ်တၢ်နၤဧၢ, ပှၤဟဲလၢအအိၣ်ပှၤတဲ, နဘၣ်ဒိဘၣ်ထံးဧါ, ပှၤဟဲဃီၤညါတဂၤတဂၤ ပှၤတဲအီၤဒီး, နဘၣ်ဒိဘၣ်ထံးဧါ, တဲတဘၣ်နီတမံၤတပျုၢ်လၢဆ့ကၤ တဲဝဲဒၣ် ဟီၣ်ခိၣ်ကမုၣ်ကဲမးယၤတစဲးနမဲာ်န့ၣ် တဲဝဲဒၣ်. ဖဲလီၤတခွါန့ၣ် ကၠီၣ်ထံအီၤနၤဧၢ, အတခွါတဲအီၤ နကလဲၤလၢဆဲပူၤ နကလဲၤဃုပှ့ၤအီၤမနုၤလဲၣ်. ဒီးဃုပှ့ၤအီၤယါ, တဲကွၢ်လၢအဲၣ်ဒိးအီၣ်တၢ်န့ၣ်, ပတိၢ်ကီၢ်လီၤသးတခီတဘျီဒီး, အီၣ်ယါ. အဃိန့ၣ် အတခွါန့ၣ် လဲၤဃုပှ့ၤဝဲဒၣ်နီၤ, လဲၤဃုပှ့ၤဝဲဒၣ် အဝဲလဲၤပှ့ၤဝဲဒၣ် အီၣ်တၢ်ကးကးနီၤ. အီၣ်တၢ်ကးကး ဟဲက့ၤကၠီဒီးတၢ်ဖံးတၢ်ညၣ် ဟဲက့ၤဖီဝဲဒၣ်ဧၢ, ဟဲက့ၤဖီဝဲဒၣ်လၢအဟံၣ်န့ၣ်, တဲသကိးပိၢ်သကိးတၢ်ဒီး တမုၢ်တခွါသ့ၣ်တဖၣ်န့ၣ်နၤဧၢ. ပိာ်သကိးတဲသကိးဒၣ်ဒီးမုၣ်တခွါသ့ၣ်ဖဲန့ၣ်ဃဲဃဲန့ၣ်, ဖဲန့ၣ်ဘျီန့ၣ် တံၤထိၣ်ဖိတဲဝဲဒၣ် ခွါဧၢနီၤ, နထံၣ်ဘၣ်တၢ်လီၢ်တၢ်ကျဲဒ်သိးဖဲပှၤဆါတၢ်လီၢ်တၢ်ကျဲအိၣ်ယၤနီၤ, ဒ်သိးယအဲၣ်ဒိးပှ့ၤဘၣ်ကီးသးဟံၣ်ဖိတဖျၢၣ်ဒီးတၢ်လီၢ်တၢ်ကျဲဒ်သိးဟံၣ်ဖိဟံၣ်ဃီနီၤ. အတခွါတဲအီၤ, နက့မိၢ်ဒုးနပှ့ၤဟံၣ်ပှၤကဆါဝဲဒၣ်ဖဲယဟံၣ်ကပၤဖဲတဖျၢၣ်နီၤ. ပှၤကဆါဝဲဒၣ်ဟံၣ်ဖဲယဟံၣ်ကပၤဖဲတဖျၢၣ်န့ၣ်, ဟံၣ်ဖျၢၣ်န့ၣ်ဒုး ဖးဒိၣ်ဖိတဖျၢၣ်ညါဒီးဟီၣ်ခိၣ်န့ၣ်ဖးလဲၢ်နီၤ. တကးဒံးဘၣ်လၢအလၢဟံၣ်လီၢ်ခံဖဲန့ၣ်န့ၣ် အိၣ်ဒီးစ့တလီၤနီၤ. နမ့ၢ်ဟံးဒုးတကမၣ်ဘၣ် တဲဝဲဒၣ်, နမ့ၢ်ဟံးဒုးန့ၣ် နဟံၣ်ဖိဃီဖိနမိၢ်ဒီးနဖိနလံၤနာ်က့န့ၣ် နဖိနလံၤထီၣ်ကၠိထီၣ်ကီၢ်န့ၣ်အဘူး. တကးဒံးဘၣ်နာ်က့နီၤ, နကွၢ်အိၣ်လီၤဒီးစ့ဖဲန့ၣ် တၢ်ဖးလဲၢ်တလီၢ်န့ၣ် ဘီၣ်ကၢ်ဝဲဒၣ်န့ၣ် ဘၣ်တဲလၢအဖုၣ်တဘျီန့ၣ် တံၤထိၣ်ဖိန့ၣ် တဲဘၣ်မါန့ၣ်တဲ, မါဧၢ တဲဝဲဒၣ်, ဆိကမိၣ်သးဒုး ပကပှ့ၤဟံၣ်ဖဲတဖျၢၣ်ဒီး ပကပှ့ၤဒီးစ့ဖဲတလီၢ်နီၤ တဲဝဲဒၣ်. အမါတဲအီၤဒုး ကွၢ်ဖဲနၤလီၤ တဲဝဲဒၣ်, ဝၤဧၢ, တၢ်ယပီၢ်နခံနီၤ, ယပၢ်န့ၣ် မၢဝဲဒၣ်နၤလၢနကကွၢ်ထွဲယၤလီၤနၤအဃိန့ၣ်, ယပၢ်န့ၣ်နာ်ဝဲဒၣ်နၤအဃိန့ၣ်နီၤ, ယဲနာ်က့ယကဘၣ်ပီၢ်နခံလီၤ. ဖဲန့ၣ်တံၤထိၣ်ဖိန့ၣ် အဝဲန့ၣ်ပှ့ၤဝဲဒၣ်ဟံၣ်ဖဲန့ၣ်တဖျၢၣ်နီၤ. ပှ့ၤဒၣ်ဟံၣ်ဖဲန့ၣ်တဖျၢၣ်ဝံၤ, တကးဒံးဘၣ်ပှ့ၤဒီးစ့တလီၢ်နီၤ. ပှ့ၤဒၣ်စ့တလီၢ်ဒီးဟံၣ်တဖျၢၣ်န့ၣ် ဝံၤလီၢ်ခံဘျီန့ၣ်န့ၣ် တံၤထိၣ်ဖိန့ၣ် အဝဲန့ၣ်အဖိဒ်သိးအမါန့ၣ်ဒၢထီၣ်နီၤ. ဘၣ်လၢအမါဒၢထီၣ်ဆၢကတီၢ်လီၤန့ၣ် အတဲဘၣ်မါဧၢ တဲဝဲဒၣ်, နဲနအိၣ်ဒီးနဟုနသးလံနီၤ. အဃိန့ၣ်န့ၣ် တၢ်လၢနအဲၣ်ဒိးအီၣ်အဲၣ်ဒိးအီဘၣ်သးမတၤလဲၣ် တဲဝဲဒၣ် သးကလဲၤဃုပှ့ၤန့ၢ်နၤနီၤ. တၢ်တဲလၢတံၤထိၣ်ဖိန့ၣ် အတခွါန့ၣ် ကွၢ်ဟုၣ်အီၤဃဲဃဲလီၤနီၤ. အတခွါအဲၣ်အီၤနာ်က့နီၤ, အတခွါလၢသးက့ၣ်လၢအဖီခိၣ်အိၣ်အံၤနီၤ. အတခွါသးက့ၣ်လၢအဖီခိၣ်အိၣ်က့ တဲဝဲဒၣ်, အတခွါန့ၣ်မ့ၢ်လၢအတခွါပိာ်ခွါဘၣ်တဂၤန့ၣ်ဘၣ်နီၤ. လၢအတခွါပိာ်ခွါဒီး အတခွါပိာ်ခွါန့ၣ် အမါန့ၣ် သးက့ၣ်လၢအဖီခိၣ်နီၤ. တၢ်တဲလၢဖဲလၢတံၤထိၣ်ဖိန့ၣ်နီၤ, အဝဲန့ၣ် ကလဲၤဃုပှ့ၤန့ၢ်အမါညၣ်ဃ့ညၣ်သ့ၣ်နီၤ. ဖဲန့ၣ်ဆၢကတီၢ်ဒၣ်အမါဒၢပှၢ်ထီၣ်လံနီၤ. ဖဲန့ၣ်ဆၢကတီၢ်န့ၣ် အတခွါမါန့ၣ် မၢဝဲဒၣ် ပှၤအါဒံအါဂၤဒ်သိးတလၢၤသ့ၣ်မ့ၢ်ဂ့ၤ, ဒီးပယီၤသ့ၣ်တဖၣ်မ့ၢ်ဂ့ၤဒီး ပှၤကူၣ်ဘၣ်ကညီတနီၤနီၤ. တၢ်တဲအီၤလၢပှၤတဂၤဒုး နသုမၤသံမ့ၢ်န့ၢ်ဒီး ဟံၣ်ဃီမ့ၢ်ဂ့ၤ တဲဝဲဒၣ်, ကျိၣ်စ့မ့ၢ်ဂ့ၤ တၢ်ထူးတၢ်တီၤဒုးအိၣ်လီၤ. ပှၤတဲဒ်သိးအတခွါမါန့ၣ် လဲၤခဲလဲၤတၢၣ်အီၤ လဲၤတၢၣ်ဒ်သိးလၢပှၤကမၤသံအီၤအဂီၢ်န့ၣ်နီၤ. တၢ်တဲလၢတံၤထိၣ်ဖိနာ်က့န့ၣ်နီၤ အဟးတၢ်နံၤညါန့ၣ်န့ၣ် တဲဝဲတၢ်ပာ်ဝဲလၢလၢၢ်ပ့ၢ်တဖျၢၣ်အံၤနီၤ. ပာ်လၢလၢၢ်ပ့ၢ်တဖျၢၣ်အဃိန့ၣ်နီၤ အဝဲဟးဝံၣ်န့ၣ် အမ့ၢ်ဟးန့ၣ် ဟးဝံၣ်ဒီးထၢၣ်တဖျၢၣ်န့ၣ်မးမးလီၤနီၤ. အတၢ်ဟိမိၢ်နၢၤတခိၣ်န့ၣ်တပာ်ဒီးဝဲနၤဧၢ. နာ်က့နီၤ အဝဲလဲၤန့ၣ်တၢ်နံၤညါန့ၣ် အလဲၤလၢကျဲနီၤ. ပှၤတီၢ်သ့ၣ်အီၤန့ၣ် တဲဝဲဒၣ်ဒီးသ့ၣ်နီၣ်ကုာ်ဘိးဘိးန့ၣ် ပှၤတီၢ်တဘၣ်ဘၣ်နီၤ. ပှၤကျီဒီးဒီန့ၣ် ပှၤကျီတဘၣ်ဘၣ်နီၤ. ပှၤခးသ့ၣ်အီၤဒီးကျိကျိပိၢ်န့ၣ်သ့ၣ်တဘၣ်ဘၣ်နၤဧၢ. ဖဲန့ၣ်ဘျီန့ၣ် ဖဲန့ၣ်တံၤထိၣ်ဖိန့ၣ် ဃၣ်လၢအလီၢ်ခံနီၤ ထံၣ်ဝဲဒၣ်လၢအတခွါမုၣ်န့ၣ် က့ၤစံၣ်ဃီၤနီၤ. တုၤမ့ၢ်လၢတံၤထိၣ်ဖိန့ၣ် အတခွါမါ နတဲတခွါမုၣ်န့ၣ် ထံၣ်ဝဲလၢအတခွါမုၣ်တဂၤန့ၣ် က့ၤစံၣ်ဃီၤဖဲတၢ်ကပၤဖဲန့ၣ်ဝံၤဘျီန့ၣ် လၢတၢ်ပိာ်မုၣ်တဂၤန့ၣ် အတခွါမုၣ်တဂၤန့ၣ် က့ၤစံၣ်ဃီၤဖဲန့ၣ် တံၤထိၣ်ဖိန့ၣ် လူၤပိာ်ကၠိလီၤ. လဲၤလူၤပိာ်ကၠိပှၤလူၤ လၢတလၢၤမ့ၢ်ဂ့ၤ ကီၤလၤမ့ၢ်ဂ့ၤ ပှၤကညီမ့ၢ်ဂ့ၤ လၢပယီၤမ့ၢ်ဂ့ၤ လၢပှၤတီၢ်သံ ပှၤကူၣ်တီၢ်သံအီၤဒူၣ်န့ၣ် လူၤတီၢ်လီၤနီၤ. လူၤတီၢ်ဝဲဒၣ်ပလဲသးချုးနီၤ. ပလဲသးချုးဘျီန့ၣ် အဖီၣ်န့ၢ်ဝဲဒၣ် တဲဝဲဒၣ် ဖီၣ်န့ၢ်ဝဲဒၣ်ပှၤဒီန့ၢ်တဘ့ၣ်နီၤ. ဖီၣ်န့ၢ်ပှၤဒီန့ၢ်တဘ့ၣ်ဖဲန့ၣ်ဘျီန့ၣ် ပှၤလၢပှၤတီၢ်ထီၣ်န့ၣ် တံၤထိၣ်ဖိမၤသံလၢာ်လီၤနီၤ. တံၤထိၣ်ဖိမၤသံလၢာ် တုၤမ့ၢ်လၢတံၤထိၣ်ဖိမၤသံလီၤန့ၣ် တံၤထိၣ်ဖိလူၤဝဲဒၣ် အတခွါမုၣ်န့ၣ် တုၤလၢအတခွါမုၣ်တဂၤန့ၣ် ဟဲက့ၤစံၣ်တုၤလၢအဟံၣ်နီၤ. တုၤမ့ၢ်လၢအတခွါမုၣ်န့ၣ် ဟဲက့ၤစံၣ်တုၤလၢအဟံၣ်ဘျီန့ၣ် အတခွါမုၣ်န့ၣ် တဲဘၣ်ဝၤန့ၣ် တဲဝၤဧၢ တဲဝဲဒၣ် နတခွါန့ၣ် ကမၤသံယၤ တဲဝဲဒၣ်, နတခွါလူၤယၤကမၤသံယၤနီၤ. ဖဲန့ၣ်ဘျီဒီးပှၤ တံၤထိၣ်ဖိအတခွါနာ်က့န့ၣ် ပှံၤတနၤဧၢ, ဟဲဒီးခွ့လီၤကၠီအူဒၣ်ဒီးလၢတံၤထိၣ်ဖိမဲာ်ညါန့ၣ်, တံၤထိၣ်ဖိတဲအီၤ တမ့ၢ်ဘၣ်ခွါဧၢ, နမါန့ၣ်ကူၣ်သံယၤ မ့ၢ်တနာ်ဘၣ်န့ၣ်, နမါန့ၣ်နီၤ ကူၣ်သံယၤ, ယမါဒၢညါန့ၣ် ပှၢ်လံတက့ၢ်လံ တယံာ်ဘၣ်န့ၣ် ယဖိကအိၣ်လီၤနီၤ, နမါန့ၣ်ကူၣ်သံယၤ. ဖဲလၢယလဲၤပှ့ၤန့ၢ်ယမါညၣ်လၢကျဲ ညၣ်ဃ့လၢယလဲၤန့ၣ်, လၢကျဲန့ၣ် ပှၤခိးတီၢ်ယၤန့ၣ် နမါန့ၣ် ပာ်ဖဲပှၤကျါ ပာ်ဖဲပှၤကျါဖဲန့ၣ်လီၤ. ဖဲန့ၣ်တံၤထိၣ်ဖိန့ၣ်နီၤ တုၤမ့ၢ်လၢတဲဘၣ်တခွါတၢ်အံၤန့ၣ်ဘျီန့ၣ် အတခွါန့ၣ်တဲဝဲဒၣ်ခွါမ့ၢ်ကန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး လဲၤပျးဝဲဒၣ်ဖဲလၢပှၤတီၢ်နၤလီၢ်န့ၣ်, ဖဲန့ၣ်ဒီးတံၤထိၣ်ဖိလဲၤပျးဝဲဒၣ်န့ၣ်, လၢတံၤထိၣ်ဖိလဲၤပျးဝဲဒၣ်အတခွါန့ၣ်အလီၢ်ခံနီၤ တံၤထိၣ်ဖိအမါအိၣ်လၢဟံၣ်တဂၤလီၤဒီး ဖဲန့ၣ်, မ့မ့ၢ်လၢအတခွါမုၣ်တဂၤန့ၣ်ဟီနီၤ လၢအတခွါအမါတဂၤန့ၣ်ဟီန့ၣ်, ပှၤထုးထီၣ်ညါဃဲတဘ့ၣ်လၢကဟဲဟဲမၤသံဝဲဒၣ်လၢတံၤထိၣ်ဖိအမါအဂီၢ်န့ၣ်နီၤ, တၢ်မၤအဂ့ၤဝဲဒၣ်လၢတံၤထိၣ်ဖိအမါန့ၣ်နီၤ, အဝဲန့ၣ် အအိၣ်န့ၣ်နီၤ အပ့းဃာ်တြဲၤနီၤ အပ့းဃာ်တြဲၤထီဘိလီၤ. လၢအပ့းဃာ်တြဲၤအဃိန့ၣ် တဲဝဲတၢ်မုၣ်တဂၤန့ၣ် ဟဲကျီသ့ၣ်တြဲၤတဘ့ၣ်န့ၣ် ညၣ်နီၤ, ဟ ဟဲကျီဝ့ၢ်ကတြဲၤတဘ့ၣ်န့ၣ် ညါလီၤန့ၣ် တံၤထိၣ်ဖိအမါန့ၣ် စံၣ်ဒီးခွ့လီၤလၢဟံၣ်လီၢ်ခံတကပၤလီၤ လဲၤစံၣ်ဆူစ့ပျီတကပၤန့ၣ်, ဖဲန့ၣ်ဘျီန့ၣ် အတခွါမုၣ်တဂၤန့ၣ် ဟဲတထံၣ်ဝဲဒၣ်အမါလၢၤဘၣ်နီၤ. ဖဲန့ၣ်ဘျီဒုးမ့ၢ်ဘၣ်တဲတံၤထိၣ်ဖိဟဲက့ၤနီၤ, တံၤထိၣ်ဖိဟဲက့ၤယဲ အတခွါန့ၣ် တဲအတခွါန့ၣ်ထံၣ်လၢတၢ်အုၣ်သးအိၣ်ယါန့ၣ်ခဲလၢာ်ဘျီန့ၣ်နီၤ, တံၤထိၣ်ဖိအတခွါန့ၣ် ပိာ်ခွါတဂၤန့ၣ် ဟဲက့ၤလၢအမါအိၣ်လီၤန့ၣ်, တၢ်တဲဖဲလၢတံၤထိၣ်ဖိအတခွါ အတခွါမါန့ၣ်နီၤ, မ့ၢ်ဒၣ်ပယီၤမုၣ်လီၤနီၤ. မ့ၢ်ဒၣ်ပယီၤမုၣ်ထီဘိန့ၣ် မၤအၢမၤသီအဝၤတကးဒံးဘၣ်န့ၣ် ထီဘိန့ၣ် အဲၣ်ဘၢဒၣ်အဝၤထီဘိလီၤနီၤ. တဲဝဲဒၣ်အဖိပှဲၤဂၤလဲၣ်န့ၣ် တမ့ၢ်ဝဲဒၣ်လၢတံၤထိၣ်ဖိအတခွါဖိနီတဂၤ ကဲဝဲဒၣ်လၢတလၢၤသ့ၣ်အဖိပယီၤသ့ၣ်အဖိလီၤနီၤ. အဃိစးထီၣ်ဖဲန့ၣ်လီၢ်ခံန့ၣ် တံၤထိၣ်ဖိန့ၣ် တဲဘၣ်တခွါန့ၣ် တဲခွါဧၢ ယအိၣ်ဒီးနၤတသ့ဘၣ်. ဝ့ၢ်ဒီးဟဲက့ၤကွၢ်ဒီးအတြဲၤတဘ့ၣ် ပှၤလီၢ်ကျီဒီးဃဲဒီး ဒီးဃဲတဘ့ၣ် ဒီးဃဲလီၢ် ဒီးတြဲၤသ့ၣ်တဖၣ်ညါဘုၣ်ညါဖျဲး, တံၤထိၣ်ဖိဆိကမိၣ်အမါတဘျီညါဒုးသံလံဧါသု, လဲၤစံၣ်လီၤကွၢ်အမါနီၤ ကိးလူဃုကိးအမါတဘၣ်လၢၤဘၣ်. အဝဲကွၢ်ကျဲဖးအိၣ်တဘိလၢအစ့ကျဲတပၤန့ၣ် ဒွးဒီးအမါစံၣ်လၢတကပၤလီၤသုနီၤ. အဝဲလဲၤစံၣ်ကိးအမါန့ၣ် အမါအိၣ်လၢစ့ပျီန့ၣ် အမါတဲအီၤလၢ ယဝၤဧၢနီၤ, နတခွါအမါန့ၣ် ကဟဲကျီသံယၤနီၤ. ဟဲကျီသ့ၣ်တြဲၤတဘ့ၣ်ညါလၢာ်နထံၣ်ဘၣ်အဃိန့ၣ် လၢကျီတြဲၤဆၢကတီၢ်န့ၣ် ယကၢထီၣ်ယခံဒီး ယစံၣ်ဒီးတၢ်တဲသးလၢ သးကမၤသံယၤအဃိန့ၣ် ယဲယဟဲစံၣ်ဝဲဒၣ်လံန့ၣ်, ယဟဲစံၣ်ဝဲဒၣ်လၢယစ့ပူၤလံန့ၣ်. တံၤထိၣ်ဖိဟဲက့ၤသွါ, ဟဲက့ၤညါဒီးဟဲက့ၤကွဲဒီးအမါန့ၣ် တဲဒၣ်ဟဲက့ၤဟီ တဲဝဲဒၣ်တလိၣ်နကိၢ်ဘၣ်. ဖဲန့ၣ်ဘျီန့ၣ် တံၤထိၣ်ဖိန့ၣ် တဲဘၣ်တခွါန့ၣ် တဲဝဲဒၣ်နမါတဂၤဒုး ယဲဒုးယတစဲးဘၣ်, မ့ၢ်မၤယဲဒုး ယၤခီယမၤသံနမါလီၤ. တံၤထိၣ်ဖိတဲ, တံၤထိၣ်ဖိတဲတခွါန့ၣ်, ဖဲန့ၣ်ဘျီတခွါနာ်က့န့ၣ် တဲဒၣ် ခွါဧၢနီၤ, ယမါတဂၤထီဘိနာ်က့ အဝဲဒၣ်န့ၣ် ဟဲက့ၤဒီးပှၤပိာ်တံၢ်ပိာ်ခွါတကးဒံးဘၣ်ဘၣ်ဘျီဘျီန့ၣ်နီၤ, အမိၢ်လၢဟံၣ်ပူၤဒီးပှၤပိာ်တံၢ်ပိာ်ခွါန့ၣ် ယဟဲက့ၤထီၣ်ဒၣ်လဲာ်တအိးထီၣ်န့ၢ်ယတြဲၤဘၣ်နီၤ, တမီၢ်အံၤညါ. ဖဲန့ၣ်တံၤထိၣ်ဖိတဲအီၤဒ်အံၤနၤ, ခွါ တမံၤတမံၤန့ၣ်နီၤ, မၢနမါန့ၣ် က့ၤအိၣ်ဝဲဒီးအဟံၣ်ဖိဃီဖိန့ၣ် မၢအအိၣ်ဒီးနၤဖဲလဲၣ်တဂ့ၤ, မ့တမ့ၢ်ဟီန့ၣ်နီၤ, ယကဆါလီၤဝဲယဟံၣ်ယဃီဖဲ နၤဒီးယၤန့ၣ် ပကဟးအိၣ်ဝဲလၢတၢ်လီၢ်တၢ်ကျဲလၢအဂၤလီၤနီၤ. တံၤထိၣ်ဖိအတခွါတဲဝဲဒၣ်ဒ်အံၤနၤ, တမ့ၢ်ဘၣ်တဲဝဲဒၣ် မၤန့ၣ်တသ့ဘၣ်, ယမါတဂၤန့ၣ် စၢၤလီၤဝဲလၢထံကျိပူၤဝံၤလီၤ. မၤန့ၣ် ယကမၤသံဝဲယမါန့ၣ် ယမါတဂၤန့ၣ် အကူၣ်သံယၤတဘျီဘျီယဲလံန့ၣ် အဃိန့ၣ်ဒီး ယကမၤသံဒၣ်ဝဲလၢယကစၢ်နီၤ. ဖဲန့ၣ်တံၤထိၣ်ဖိအတခွါဒၣ်လဲာ်လီၤနီၤ, ကွဲထီၣ်အမါတနံၤန့ၣ် ကၠီထီၣ်ညါဒီးစ့ဖးန့ၣ်နီၤ, ကွဲလီၤဝဲဒၣ်အမါလီၤန့ၣ်, ကွဲဝဲဒၣ်ဖဲလဲၣ်ဖဲလဲၣ်ဒီးတသ့ၣ်ညါ မ့ၢ်ဘၣ်တဲလၢအဖုၣ်န့ၣ်, ဖဲန့ၣ်နီၤ တံၤထိၣ်ဖိန့ၣ် အတခွါတဂၤန့ၣ် လဲၤမၤသံဝဲဒၣ်အမါလီၤနီၤ. ဖဲန့ၣ်န့ၣ် တဲဝဲဒၣ်လၢ တုၤမ့ၢ်လၢလဲၤမၤသံဝဲဒၣ်အမါဝံၤန့ၣ်နီၤ, အဖိတ့ၢ်အဖိတကျးန့ၣ်န့ၣ်, တၢ်မ့ၢ်ဘၣ်တဲအဖိကျးန့ၣ် ဖးဒိၣ်ဖးသံထီၣ်ကိးဂၤကိးဂၤလံနီၤ. အဖိကျးန့ၣ် တၢ်လဲၤအိၣ်က့ၤလၢန့ၣ်တဂၤလၢန့ၣ်တဂၤဘျီန့ၣ် မ့ၢ်ဘၣ်တဲတံၤထိၣ်ဖိအတခွါန့ၣ် အိၣ်က့ၤဝဲဒၣ်ဖဲဟံၣ်တဖျၢၣ်န့ၣ်တဂၤလီၤနီၤ. အဖိအလံၤထီၣ်န့ၣ် ဟးဒၣ်အီၤလၢကၠီနီၤ, အဖိအလံၤသ့ၣ်တဖၣ်န့ၣ် တကွၢ်နီတဂၤလၢၤဘၣ်. ဒီးမ့ၢ်ဘၣ်တဲတၢ်တဲလၢအဖုၣ်န့ၣ်နီၤ, ဖဲန့ၣ်ဘျီန့ၣ် တံၤထိၣ်ဖိဒၣ်လဲာ်န့ၣ် အဝဲန့ၣ် ဘၣ်ကွၢ်ထွဲဝဲဒၣ်တခွါပိာ်ခွါတဂၤန့ၣ်လီၤနီၤ. စးထီၣ်ဖဲန့ၣ်လီၤ တံၤထိၣ်ဖိန့ၣ် အဝဲအိၣ်ဒီးဟံၣ်ဒီးဃီနီၤ, အိၣ်ဒီးဟံၣ်ဒီးဃီ, ဖဲန့ၣ်တယံာ်တမီၢ်န့ၣ် တံၤထိၣ်ဖိန့ၣ် အဝဲဒၣ်န့ၣ် လဲၤဆါလီၤဝဲဒၣ်တၤဟိမိၢ်နၢၤနီၤ. အလဲၤဆါလီၤဝဲတၤဟိမိၢ်နၢၤဝံၤဘျီန့ၣ် အဝဲကစၢ်ပာ်ဝဲဒၣ်လၢၢ်ပ့ၢ်တဖျၢၣ်လီၤနီၤ. ပာ်ဃာ်လၢၢ်ပ့ၢ်တဖျၢၣ်န့ၣ် လၢအဂီၢ်န့ၣ် ဒွးလၢ လၢၢ်ပ့ၢ်တဖျၢၣ်ဒီးတမ့ၢ်ယိယိဘၣ်နီၤ, အဃိန့ၣ်န့ၣ် ပာ်ဃာ်ဝဲလၢအဂီၢ်ဂ့ၤဂ့ၤနီၤ. လၢလီၢ်ခံဘျီန့ၣ် တံၤထိၣ်ဖိန့ၣ် အိၣ်ဝဲဒၣ်ဖဲန့ၣ်တမုာ်လၢၤဘၣ်နီၤ. တဲဘၣ်တခွါလၢ ခွါဧၢ, ဟဲက့ၤအိၣ်ဂ့ၤဝဲဒၣ်ဖဲယဟံၣ်ယဃီဖျၢၣ်န့ၣ်, နဟံၣ်ဖျၢၣ်န့ၣ် နဆါလီၤက့ၤနီၤ. ဖဲန့ၣ်တံၤထိၣ်ဖိန့ၣ် ဟ့ၣ်လီၤဝဲဒၣ်တခွါလၢအဟံၣ်အဃီလီၤ. တံၤထိၣ်ဖိန့ၣ် အဝဲဟဲက့ၤလီၤဝဲဒၣ်ဘၣ်ဒၣ်ဆူ အတၢ်လီၢ်တၢ်ကျဲလၢအမါသဝီနီၤ. ဟဲက့ၤဒၣ်လၢအမါသဝီတၢ်လီၢ်တၢ်ကျဲလၢန့ၣ်တကပၤလီၤန့ၣ် ဟဲက့ၤလူၤဃုဝဲဒၣ်ဖုဖးဒိၣ်လၢတၢ်ဟ့ၣ်အီၤဝဲဒၣ်လၢၢ်ပ့ၢ်တဂၤန့ၣ်, အဝဲဟဲက့ၤဃုဝဲလီၤဒီး မ့ၢ်ဘၣ်တဲ ဟဲက့ၤမၤဂ့ၤမၤဝါဝဲ, ဟဲက့ၤဟ့ၣ်ဝဲကျိၣ် ဟဲက့ၤဟ့ၣ်ဝဲစ့နီၤ. ဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ် တံၤထိၣ်ဖိန့ၣ် အဝဲန့ၣ်ထီၣ်ဖိထီၣ်လံၤဒီး အိၣ်မုာ်ဆိးပၢၤဘၣ်ဒီး တၢ်တဲတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်ဂၢ်ဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.